Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၢ်သ့ၣ်, ဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲဂုာ်စၢၤန့ၢ်ကဒီးယဖိယလံၤတၢ်တဲလၢအသီတဖျၢၣ်, တၢ်တဲတဖျၢၣ်ဒုးနီၢ်ယနၢ်ဟူဘၣ်လၢ ယဖိသၣ်ခါလံ, ဒီးမ့ၢ်ပှၤဂုၤပှၤဂၤပာ်တဲဝဲကအိၣ်တနီၤလံအတသ့ၣ်ညါက့ၤဘၣ် တၢ်မ့ၢ်သးလၢ YouTube ပူၤဟီဒီး ယတနၢ်ဟူလၢပှၤတဲဝဲနီတဘျီတက့ၢ်ဘၣ်, ယဖိယလံၤတဂၤသူၣ်အိၣ်သးအိၣ်ဆၢန့ၢ်ယၤဒီး ယကတဲလီၤ. လၢညါပူၤကွံာ်တၢ်မ့ၢ်ဖဲလဲၣ်တဘျီလဲၣ်သ့ၣ်ညါဘၣ် ယဖး ယဖိယလံၤအိၣ်ကဒီးတဂၤက့ၤ, ဘၣ်သးကနၣ်ဝဲမ့ၢ်တၢ်တဲလီၤနံၤဟီ ယတိၢ်နီၣ်တဘၣ်လၢၤဘၣ်. အဃိန့ၣ်ဒီး ဝံသးစူၤ သုမ့ၢ်နီၣ်လီၤဘၣ်သးဒီး အဝဲ comment န့ၣ် ဖဲတၢ်ဖးလၢ် မ့ၢ်ယတဲမ့ၢ်ကမၣ် ယဆိကမိၣ်ဒုးကဘၣ်မ့ၢ်တၢ်တဲ ဘၣ်မ့ၢ်လၢပှၤဖိၣ်ဃဲတစိၤစိၤမ့ၢ်နီၤ ယဆိကမိၣ်, နခီဒီးတကတီၢ်အံၤဒီး ယကတဲဒီးကွၢ်လၢ တၢ်တဲမုၢ်နၤဖိတဖျၢၣ်, ဒီးတၢ်တဲတဖျၢၣ်အံၤန့ၣ် ဘၣ်တၢ်ကိးမံၤကိးသၣ်လၢတူၢ်စုမုၢ်, တူၢ်စုမုၢ်, ဖိသၣ်လၢညါခါပနၢ်ဟူဘၣ်လၢစီၤသ့ၣ်လၤဘီ, တၢ်မ့ၢ်သး လၢခီဒီးတဲဝဲခိၣ်တီလၢတူၢ်စုမုၢ်ဒီး ဘၣ်တဲလၢတူၢ်စုမုၢ်လီၤ. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်, တၢ်ပိာ်တၢ်တဲလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး ပကတဲအီၤလၢ တူၢ်စုမုၢ်အဂ့ၢ်အကျိၤမ့ၢ်ကတၢၢ်မး, ပကလဲၤလၢတၢ်တဲန့ၣ်လီၤ. ပၢ် တၢ်တဲကိၤတဲဒိဝဲလၢ ပျၢၤလၢညါတဘျီ, ပှၤနီၢ်ဒါမါဝၤအိၣ်ဝဲခံဂၤ, ပှၤနီၢ်ဒါမါဝၤခံဂၤန့ၣ် ကဲပှၤနီၢ်ဒါမါဝၤလၢထီၣ်ပှၢ်သီလါ, တခီမ့ၢ်လၢန့ၢ်ထီၣ်လိာ်သးန့ၣ် မၤကစုအီၣ်ကစု မၤကယီအီၣ်ကယီ မၤလၢဂံၢ်အီၣ်လၢဘါ မၤလၢဂီၤအီၣ်လၢဟါ, ကဲပှၤနီၢ်ဒါမါဝၤလၢနီၢ်ဖှီၣ်နီၢ်ယာ်လီၤ. နသုသ့ၣ်န့ၣ်သူၣ်ဂ့ၤသးဝါဂ့ၤမး, ဒီးဒ်သိးလၢတမူတကိးသ့ၣ်ပုၢ်ဖိဝဲၢ်ဖိသ့ၣ်, အဘူးတံၢ်ဆွေမျိုးသ့ၣ်ပၢ်, ပၢ်အဲၣ်ဃုာ်န့ၢ်အီၤဒိၣ်ကတၢၢ်, အဝၤဒီးသးဂ့ၤ, အမါဒီးသးဂ့ၤ အတဘျီန့ၣ်တၢ်တဲဝဲဘၣ်တနံၤတခီန့ၣ်, သုသ့ၣ်နီၢ်ဒါမါဝၤခံဂၤဒီး နတၢ်တဲလီၤသးဘၣ်နၤဘၣ်နၤန့ၣ်, လဲၤလၢခုၣ်, လဲၤလၢခုၣ်မ့ၢ်လဲၤကျီၢ်နီၣ်ဖျါမံၤ မ့ၢ်လဲၤဖံးမလဲၣ် လဲၤမၤမလီၤဒုးသ့ၣ်ညါဘၣ်, လဲၤလၢခုၣ်လၢသံးဒုးကလဲၤကျီၢ်နီၣ်ဖျါမံၤလၢဒီး ပၢ် တဘျီန့ၣ်တၢ်တုၤလၢမုၢ်ဘၣ်လီၤန့ၣ်, သုသ့ၣ်နီၢ်ဒါမါဝၤခံဂၤန့ၣ် ဟဲက့ၤလံ, ဟဲက့ၤလၢကျဲခါန့ၣ်, တဲသဲနံၤဝၤအ့တၢ်ပှၤထီၣ်ပှၢ်သီဒီး နကဘၣ်တဲသဲနံၤဝၤအ့လိာ်သးဝဲသၢ ဟဲက့ၤ, ဟဲက့ၤက့ၤတၢ်တဘျီန့ၣ်တုၤလၢဒၢးဃၢၤထံးန့ၣ်, တဘူးတယံၤဒီးလၢဒၢးလၢၤက့ၤဘၣ်, တဘျီန့ၣ်အဝၤတဂၤန့ၣ်တဲဝဲဒၣ်အမါန့ၣ် တၢ်တဲအီၤပၢ်, တၢ်တဲအီၤအဲၣ်ဒိးသးဘိသးခိၣ်မ့ၢ်သးလီၤစဲဧၢ အအံၤန့ၣ် က့ၤဆိနၤလၢညါ က့ၤဖီၣ်ပာ်မ့ၢ်က့ၤအဖီၣ်ပာ်ထံ, က့ၤဘုၣ်လီၤဆိထိၣ်ဆၣ်ဆီဆၣ်, မ့မ့ၢ်လၢယဲအံၤ ယကလဲၤလၢ ဒၢးလီၢ်ခံတဘျီဖိ နလၢတကွံကျါန့ၣ်, ယကလဲၤ မၤန့ၢ်တကွံလၢ်တဘ့ၣ်ခံဘ့ၣ်လၢ ခဲမုၢ်ကီၢ် ပမ့ၢ်လဲၤလၢခုၣ် ပကလဲၤဘိၣ်အီၤမ့ၤဘိၣ်အီၤထံအဂီၢ်န့ၣ်, အမါဒီးတၢ်တဲအီၤသ့ၣ်ညါ တၢ်တဲအီၤယခွါကၠီဧၢ, တၢ်ဘၣ်ကၠီသးကၠီအဲၣ်ဒိး တၢ်ဃၢယဝံဖှံကၠိလိၤလီၤ. ဝံထီၣ်ဝဲကုဒီးက့ၤဝဲတဂၤခံကဒၢဟါမၢ်ပူၤန့ၣ်, တဘျီန့ၣ် နမ့ၢ်လၢအဝၤတဂၤန့ၣ် န့ၢ်ထီၣ်ဝဲတၢ်ဒီတဘ့ၣ်ဒီးထၢၣ်တဖျၢၣ် လဲၤဝဲလၢအဒၢးလီၢ်ခံတကပၤ တၢ်တၢ်န့ၣ်တၢ်ဘၢၣ်စၢၤအိၣ်တစဲးဖိညါက့ၤမး ကဘၣ်တဖၢမီၢ်ဖိညါက့ၤ, လဲၤ လဲၤလဲၤလဲၤတုၤလၢတကွံကျါတၢ် မ့ၢ်မၤမလဲၣ်မၤမလီၤသ့ၣ်ညါဘၣ်နၤ ကျီပာ်ဝဲလိာ်သူကျီပာ်ဝဲလၢ်, အတဘျီန့ၣ်မ့မ့ၢ်လၢအမါတဂၤန့ၣ် နတခီမ့ၢ်လၢ က့ၤယီၢ်လီၤတုၤလၢအဟံၣ်လ့ၣ်ပူၤန့ၣ် တဲတသ့လၢၤဘၣ်, တၢ်က့ၤဖီထီၣ်မ့ၤဖီထီၣ်ထံတၢ် ဒိထီၣ်မ့ၤဒိထီၣ်ထံဝံၤန့ၣ် တၢ်ဘုၣ်လီၤထိၣ်ဆၣ်ဆီဆၣ်, ဘုၣ်လီၤထီဆၣ်ထိၣ်ဒ့ၣ်ဆၣ်လါ, တပျ့ၤတပျ့ၤတပျ့ၤ ဘုၣ်တၢ်ဖိဘုၣ်တၢ်ဃာ်တၢ်ဖီၣ်က့ၤလွဲက့ၤဝဲဝံၤ တဘျီန့ၣ် ခီခီဝၤမုၢ်ဟါတုၤ ခီဝၤမုၢ်ဟါတုၤတဘျီန့ၣ်လါ, သံသူၣ်မဒုမံၤလဲၣ်, ယဝၤတဂၤဒီးယဆိကမိၣ်ဒီး ကလဲၤတၢ်မီကိးကဲးခီဒီး လဲၤဖဲထံၣ်မုၢ်ဟါဆွံဒီးဖဲလဲၣ်နၤ, အဝဲခီဝၤတအီၣ်မ့ၤဘၣ်, ပာ်ဒီးမါဝၤလၢညါလၢပျၢၤပှၤတီလိာ်သး, နမ့ၢ်လိာ်တမံၤမံၤန့ၣ် မါခီဝါဝါခီမးလီၤ. တၢ်ကဲဟံၣ်ခိၣ်ဃီခိၣ် မ့ၣ်အူခိၣ်လီၤဆီထံးန့ၣ် အတၢ်တအီၣ်လိာ်သးမ့ၢ်လၢမဲာ်ညါဘၣ်. အမါန့ၣ်ခီဝဲအဝၤန့ၣ် ကိးမံၤတပူၤဃီခီခီခီတၢ်ဒီဒီတနၢ်မုၢ်ဝါန့ၣ် တဘျီန့ၣ် လါအဝၤန့ၣ် တထံၣ်လၢတၢ်ဟဲက့ၤပၢၢ်ဒီးဘၣ်နၤဧၢ, တဘျီန့ၣ် ဒီဒီတနၢ်မုၢ်ဝါန့ၣ် အဝဲတအီၣ်မ့ၤဘၣ်. အနကနၣ်တုၤလၢမုၢ်ဝါတုၤထံၣ်လီၤခီၣ်ထံးထံးန့ၣ် လဲၤလီၤဝဲလၢမုၢ်ဂၤဒီးဖါတံၢ်ဒီးမ့ၣ်ဘူးတံၢ်ဆွေမျိုးဒီးသ့ၣ်ညါဘၣ်. နလဲၤတဲဝဲမုၢ်ဂၤသ့ၣ် ဖါတံၢ်သ့ၣ်တမူသ့ၣ်တကိးသ့ၣ်ဧၢ, လဲၤဃုစၢၤယဝၤတဂၤတက့ၢ်. ယဝၤတဂၤမ့တမ့ၢ်လၢအဘၣ်တၢ်တမံၤမံၤဘၣ်ဒုး ကဘၣ်ဟဲက့ၤပၢၢ်ဒီးလၢမဟါလံ. အလီၤမၢ်တၢ်ဒီဒီတနၤန့ၣ် ပာ်သံကွၢ်လၢတၢ်ဂ့ၢ် ပာ်သံကွၢ်လၢတၢ်ကျိၤဒီး နတဲပျးဖဲန့ၣ်ဃဲဃဲဝံၤန့ၣ် ပာ်ဃူလိာ်သးဒီဟံၣ် ပာ်ဃူလိာ်သးဒီဃီဒီမုၢ်ဂၤဒီဖါတံၢ်ဒီဖိဒိၣ်ဒီကၢ်လံၤန့ၣ်, ပာ်လဲၤဝဲလၢတကွံကျီလၢဒၢးလီၢ်ခံန့ၣ်, ပာ်လဲၤတုၤလၢတကွံကျါန့ၣ် ပာ်ဃုဒီးဃု ကိးဒီးကိး ဃုဒီးဃု ဃုဒီး ပှၤကိးကိးတၢ်လၢ် ပှၤတဝီသးပှၢ်ဟံၣ်ခိၣ်ဆီတံၢ်ဒီးလၢ် တၢ်တဲအီၤဖိဒိၣ်မုၢ်ဧၢ, နဝၤဒုးတအိၣ်ဖဲဘၣ်. တကွံကျီတကျီတၢ်ပာ်ဃုဒီးကဆူးဃုဒီးကတ့ဒီး မ့ၢ်တကွံခိၣ်ဆၢၣ်ဆူး တကွံခိၣ်ဆၢၣ်လၢ်သ့ၣ်ညါဘၣ်. ပှၤဃု ဖဲလဲၣ်ဃု ပှၤကိးဒီးကိးတဟူ ဃုဒီးဃုတဘၣ်ဘၣ်. နလဲၤကွၢ်ဝဲဃီဒီးထံၣ်ဝဲလၢလီၢ်ထံၣ်ဝဲလၢကျဲ, နထံၣ်လၢတၢ်ဘိၣ်ထီၣ်ပာ်ဝဲ ယၤဝါတကွံအလၢ်ဖဲန့ၣ် အိၣ်ဖဲန့ၣ် နီၢ်ကိဝဲလၢအဂ့ၤအဂ့ၤန့ၣ် တၢ်အိၣ်မးဖဲန့ၣ်တဘိၣ်ဖးဒိၣ်. တဘျီန့ၣ်ကွၢ်ဝဲအတၢ်ကျိၤက့ၤလီၤလၢ်လၢ်နၤဧၢ, တဘျီန့ၣ်ပာ်လီၤဝဲနၤ, နလွဲ လွဲလွဲလွဲဖဲန့ၣ်တဘံၣ်အဖိဒီး လၢတၢ်မဲာ်ညါန့ၣ် အဝဲလဲၤထံၣ်ကၠိဝဲလၢ ထၢၣ်တဖျၢၣ်နၤ, လဲၤထံၣ်ဝဲလၢထၢၣ်တဖျၢၣ်အတၢ်လီၤတဲာ်ဖဲန့ၣ် မါန့ၣ်လဲၤတုၤတၢ်ကွၢ်လီၤဝဲအဝၤထၢၣ်န့ၣ် ဟီၣ်ကိးဖှါဝဲဧၢန့ၣ်, လါထီမံဧၢ, တၢ်ဘၣ်ယဖိတၢ်ဘၣ်ယဝၤကလဲၣ်, နမ့ၢ်မနုၤခဲမနုၤကီယၤလဲၣ်. လါ ယဝၤဒုးကဘၣ်ဘၣ်တၢ်တမံၤဃုစၢၤ, နပာ်ဒီဟံၣ်ပာ်ဒီဃီ ပာ်ဃုဒီးဃု ကိးဒီးကိး ပာ်ဃုကိးလွဲဃုကိးလွဲတပျ့ၤ, တပျ့ၤတပျ့ၤလဲၤဒီးလၢမဲာ်ညါန့ၣ် ဟ့ၣ်, တဘျီန့ၣ်ထံၣ်ဝဲလၢ အဒီနၤ, ထံၣ်ဝဲလၢအဒီတဘျီန့ၣ် လါအမါတဂၤန့ၣ် ပဟီၣ်ကိးဖှါဝဲန့ၣ်လါ, ယဝၤဒုးတုၤလၢအဒီလီၤတဲာ်ဘျီဒုး နဘၣ်ဒီးပှၤဒုးကဘၣ်တိဒုၣ်တိဒါ, တၢ်ကဘၣ်မၤသူမၤမံအီၤတမံၤမံၤ, တၢ်ကဘၣ်မၤကိၢ်မၤဆါအီၤတုၤမးလၢအဒီလီၤတဲာ်တဘျီန့ၣ်, မ့ၢ်လၢအဒီဒီး အဝၤထၢၣ်နၤဝဲကွၢ်အၢ ဟံးပာ်ဃာ်က့ၤဝဲန့ၣ်ဟီၣ်သ့သး ပၢ်နပၢ်ဃု ဃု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 ဘျီဒုးတၢ်ပှၤဂၤအါမဲာ်သးချံဖျၢၣ် အါပှၤထံၣ်တၢ်မၤသးတၢ်လီၤတိၢ်လီၤဆီတၢ်လီၤတမံၤဝဲဒုး နဘၣ်ဒီးဝဲတၢ်ကဘၣ်အီၣ် တၢ်အီၣ်န့ၣ် ပၢ်တၢ်ကွၢ်ဝဲဒၣ်ခီၣ်သူဒီးခီၣ်လီၤန့ၣ်လါ, အဝဲဒုးတမ့ၢ်လၢဘီၣ်သိၣ်တၢ်ကွဲးတၢ်ဆၣ်ဖိကီၢ်ဖိလၢအဒူကိးအီၣ်ဝဲဘၣ်. အကဘၣ်မ့ၢ်လၢတၢ်ဝံတၢ်နါတဲပြဲၣ်ပီတဃာ်လၢဒီတသူဒီတကးလီၤ. ပၢ်တဲန့ၢ်အမါန့ၣ်လံ, အမါတခီန့ၣ် ပကိးဖးဒီးလၢကလုၢ်ဖးဒိၣ်န့ၣ် လါ တၢ်အီၣ်ယဝၤဧၢ, မ့ၢ်မနုၤမနုၤလဲၣ်ကနၣ်လၢနခီၣ်သူခီၣ်လီၤန့ၣ် နကမ့ၢ်ဒီတကး နမ့ၢ်အီၣ်ယဝၤန့ၣ် ဟဲအီၣ်ဒီးယၤတက့ၢ်. ယဆူၣ်တအိၣ်လၢယဆါတအိၣ်လၢၤဘၣ်, ယသူၣ်တအိၣ်လၢၤယသ့တဘၣ်ကဲထီၣ်ပှၤမုၣ်ကမဲဆၢခိၣ်န့ၣ်, ဟဲအီၣ်ကွံာ်ဒီးယၤန့ၣ်, တၢ်ဝဲတဲဒၣ်တၢ်ပူၤမီၢ်ဃဲန့ၣ်, တၢ်တဲကဒီးဝဲလၢအဝၤန့ၣ် နဒီတကးအီၣ်, အဝဲလဲၤမၤတၢ်လၢန့ၣ်န့ၣ်တၢ်ဘၣ်လၢ ဒီတကးဟဲဝဲဃုအီၣ်ဆၣ်ဘျီန့ၣ် ဒီတကးကၠီၣ်အီၣ်ယၤန့ၣ်မ့ၢ်နီၤ. အဝဲခီဒီး တၢ်ကဲပှၤကညီ တၢ်မၤတၢ်နဒီတဘ့ၣ်နဒုးတနၢၤဝဲက့ၤဘၣ်, အဒုးတနၢၤဒါတနၢၤဝဲက့ၤဘၣ်န့ၣ် နကျီဝဲတနၢၤဒီး အဒီတကးအီၣ်က့ၤဝဲ, အတဘျီန့ၣ် အမါတၢ်နကိးဖးယၤလၢဒီတကးတအိၣ်ဒီးအီၣ်ဘၣ်, ဒီတကးမ့ၢ်အိၣ်ဒုးအီၣ်ဝဲဒီတဝီန့ၣ်, တဘျီန့ၣ်လါ တဲတသ့လၢၤဘၣ်. ပဘၣ်ဟ့ၣ်ဂံၢ်ဟ့ၣ်ဘါက့ၤ ဘၣ်တဲမုာ်က့ၤသူၣ်တဲမုာ်က့ၤအသးလါ, ပတဲအဖိဒိၣ်မုၣ်မၤတသ့မၤတဘၣ်ဘၣ်. အဝဲဒုး နပာ်ဆိၣ်ဂ့ၤနသးတခီ, တၢ်လၢအပူၤကွံာ်ဒီးပူၤကွံာ်ဒၣ်ဝဲ ပာ်က့ၤလၢနတၢ်ဘူၣ်နတၢ်ဝံ, နအိၣ်ဒူအိၣ်တဝီန့ၣ် ပပာ်နၤဒ်သိးဒီးဖိမုၣ်တဂၤလီၤ. ပကအဲၣ်ဂၤကွံဂၤနၤ တၢ်ဘၣ်လိၣ်ဘၣ်တၢ်မၤစၢၤမ့ၢ်အိၣ်ဒီးတဲ, စုထံးခီၣ်ထံးဖဲသ့တသ့ပကမၤစၢၤနၤ မၤတဘၣ်တၢ်ပာ်အါပာ်ဂီၢ်ပာ်ဟ့ၣ်ဂံၢ်ဟ့ၣ်ဘါကိးဂၤကိးဂၤန့ၣ် တၢ်ဟံးထီၣ်န့ၢ်ဝဲအဝၤဒီဝၤထၢၣ်ဟဲ က့ၤဟဲက့ၤလၢအဟံၣ်တပာ်ယုၢ်က့ၤဝဲဃဲဃဲပၢ် မၤဘူၣ်မၤဘါက့ၤဝဲ အဝၤလဲၤတၢ်အါက့ၤလၢသ့ၣ်ခိၣ်မုၢ်ဃါဝံၤန့ၣ် နဒ်သိးလၢအဝၤန့ၣ် အတၢ်ကလဲၤက့ၤန့ၢ်အီၤလၢကျဲမုၢ်ကျဲခုၣ် က့ၤကျဲဘၣ်ကပိာ်ကဘၣ်ဝံသုတအိၣ် ဝံဝံသုတအိၣ် နၤလၢပကၠီၤကျါဃဲထံကျါန့ၣ် တၢ်ကိးန့ၢ်က့ၤဝဲ ရဲၣ်န့ၢ်က့ၤဝဲထံ ဃဲဃဲပျးန့ၢ်က့ၤဝဲအပိာ်ကျဲဝံန့ၣ်, ပာ်လၢညါလၢပျၢၤန့ၣ် တၢ်ပာ်အါလိာ်သးလၢသ့ၣ်ခိၣ်မုၣ်ဃါလီၤ. ဖိသၣ်လၢညါပထံၣ်ဘၣ်ခဲလၢာ်က့မးနီၤ, ဘၣ်တဘျီန့ၣ်တဲတသ့လၢၤဘၣ် နကနၣ်လၢအဝဲန့ၣ်တၢ် ဖဲန့ၣ်အဝၤသံခါန့ၣ် ဘၣ်လၢအဝဲသ့ၣ်ညါလိာ်သးလၢအဝဲနီၣ်လိာ်သးန့ၣ် တၢ်န့ၢ် 5 လါလံ. ဒၢထီၣ်န့ၣ်န့ၢ် 5 လါလံဒီး တၢ်မၤက့ၤအသးကဲဘျီဒီး ကစၢ်ဘၣ်တူၢ်ဝဲလၢတူၢ် လါတဘျီန့ၣ်တပျ့ၤ တပျ့ၤတပျ့ၤတုၤလၢအဖိအိၣ်န့ၣ် ကွၢ်ဖိၣ်ဃဲက့ၤဝဲအဖိ အိၣ်မုာ်ကမဲက့ၤဝဲလီၤ. ဒီးပှၤတတဲဆူးပှၤတဲဆါ ပှၤတမၤနၢၤအီၤဃီနီတဂၤက့ဘၣ်. တၢ်ပာ်ကညီလၢပျၢၤလၢညါ ပာ်အဲၣ်လီၤကွံလီၤပာ်သး လါတဘျီန့ၣ်လါ နကနၣ်တုၤလၢခ့ဘၣ်ခါဘၣ်တၢ်အိၣ်န့ၣ် ပိာ်ခွါဖိန့ၣ် ကွၢ်ဝဲအဖိတဂၤန့ၣ်လါ ဂ့ၤသံဝါသံတၢ်ဒုး ဖိတဂၤန့ၣ်ကိးဝဲလၢစီၤသ့ၣ်လးဘီ, စီၤသ့ၣ်လးဘီန့ၣ် အဝဲတမ့ၢ်လၢနီၢ်သီရ့ဒီးစီၤသ့ၣ်လးဘီဘၣ်နီၤ. နစီၤသ့ၣ်လးဘီတဖျၢၣ်လီၤဆီဆီ လၢတူၢ်ကံမုၢ်ကဒီးတဲဝဲ, ကနၣ်ကွၢ်တထံၣ်, တဘျီန့ၣ်လၢတဲတသ့လၢၤဘၣ်. ကွၢ်လုၢ်ဒိၣ်ဒီးဝဲအဖိခွါစီၤသ့ၣ်လးဘီန့ၣ် တပျ့ၤတပျ့ၤတပျ့ၤ စီၤသ့ၣ်လးဘီန့ၣ် ကဲပှၤကညီလၢပှၤသူၣ်ဆးသးဆးပာ်နၢ်လိၤကဒီးက့, မုၢ်နၤက့မံယၤမိၢ် မုၢ်ဆါန့ၣ် ကွၢ်ယၤမိၢ်တၢ်တဟီၣ်တကိးတကိးတကဲဘၣ်. တပျ့ၤ တပျ့ၤတပျ့ၤတုၤလၢသးနံၣ် 5 နံၣ်, တၢ်ပှၤကညီလၢပျၢၤလၢညါပာ်အိၣ် 4 နံၣ် 5 နံၣ် ပှၤသ့ၣ်ညါတဲတၢ် ပှၤသ့ၣ်ညါမၤတၢ်လၢအံၤလၢန့ၣ် တၢ်ပှၤသ့ၣ်ညါတၢ်လံမး. မ့ၢ်လၢမုၢ်ခဲပှၤဖိသၣ်နံၣ် 10 တကျီဒံးဘၣ်. ယတတဲပှၤနီတဂၤဘၣ် တဲဖိလီၤယဲ တဲကစၢ်ဖိလီၤ. တဘျီန့ၣ် အမၤစၢၤဝဲအမိၢ်တၢ်မ့ၢ်မၤမလဲၣ်မၤမလီၤလၢအလီၤတိၢ်လီၤဆီတအိၣ်ဘၣ်. ဒ်သိးလီၤမ့ၢ် အဝဲလၢဟံၣ်ပူၤဃီပူၤန့ၣ်မ့ၢ် ဖီမ့ၤဖီထံမ့ၢ်တသ့ဘၣ်ဆၣ်သနာ်က့ဒီး မ့ၢ်လဲၤဟံးတၢ်လၢလၢန့ၣ် မၤဝဲသ့, ပိာ်တၢ်တဲတၢ်သ့ကနၤ, မိၢ်မၢအီၤခုဂ့ၤမး. အတဘျီတၢ်ဖိသၣ်ဧၢ, ဟးလိာ်ခိၣ်လိာ်ကွဲလၢတမူကျါတကိးကျါန့ၣ် တဘျီန့ၣ် လိာ်ခိၣ်လိာ်ကွဲန့ၣ် တမူတကိးတဲအီၤလၢ နဲဒၣ်နကဲပာ်မိၢ်တကူပၢ်တယၢဘၣ်, မိၢ်တအိၣ်လၢနပၢ်တအိၣ်ဘၣ်. တၢ်နမိၢ်န့ၣ်အိၣ် ကဲပှၤမုၣ်ကမဲန့ၣ်, ဟဲလိာ်ခိၣ်လိာ်ကွဲဒီးပှၤတဂ့ၤ, အဃိန့ၣ်ခဲအံၤဘၣ်ကူဘၣ်ဂာ်နၤ, ကဘၣ်ကူဘၣ်ဂာ်ဃုာ်ဒီးပှၤ, ပှၤတဲလၢအဝဲသးတမုာ်ဘၣ် ဟဲက့ၤကးမိၢ်တၢ်တဲအီၤ ပၢ်မိၢ်ဧၢ, ပၢ်လဲၤဖျီ တဘျီန့ၣ်မိၢ်တဲအီၤ တၢ်တဲအီၤနပၢ်ဒုတအိၣ်ဘၣ်. အမိၢ်ဖျဲကဒံဖျဲကဒါန့ၣ်, ဖဲန့ၣ်အဝဲသံကွၢ်ဝဲအမိၢ်ခါန့ၣ် မိၢ်ဒုး နတၢ်သူၣ်အုးသးကါဘၣ်အီၤဘၣ်ဆၣ်နာ်က့မၤဘၣ်. ပၢ်တဘျီန့ၣ် နမၤဝဲယံာ်ထီၣ်, ယံာ်ထီၣ်ယံာ်ထီၣ်တုၤလၢအသးန့ၣ်န့ၣ်အိၣ်အနံၣ် 10, လိာ်ကွဲလၢတမူကျါတကိးကျါ ပၢ်တမူနၢၤအီၤ တကိးနၢၤအီၤ ပှၤတဲဆူၣ်အီၤ ပှၤတဲဆါအီၤ, တမ့ၢ်လၢပှၤကိးဂၤစ့ၢ်ဘၣ် ဖိသၣ်တနီၤမး တၢ်ဖိသၣ်တဘၣ် ဖိသၣ်မၤဘၣ်, အံၣ်လီၤကျးလီၤသးနာ်က့တၢ် တမ့ၢ်လၢမိၢ်ပၢ်ထံၣ်ချုးကိးဂၤဒဲးလီၤဒုး တဲတသ့ဘၣ် ဖိသၣ်န့ၣ်, စီၤသ့ၣ်လးဘီန့ၣ် ဟဲက့ၤကးဒၣ်မိၢ်လံနၤ, မိၢ်တဲအီၤဖိခွါဧၢ, ကးဒၣ်န့ၣ်တဂ့ၤနပၢ်တအိၣ်လၢၤဘၣ်. အနၤတဘျီန့ၣ် အဝဲမၤတဘၣ်နၤတပျ့ၤ, တပျ့ၤတပျ့ၤ တၢ်အုးလၢသးနံၣ်အိၣ် 18 နံၣ်နၤ, တၢ်အုးလၢသးနံၣ်အိၣ် 18 နံၣ်ဘျီဒုး, ဒိၣ်တုာ်ခိၣ်ပှဲၤဘၣ်ဒုၣ်ဘၣ်ဒ့ စီၤသ့ၣ်လးဘီသ့ၣ်ညါတၢ်ဂ့ၤသ့ၣ်ညါတၢ်အၢကၠးနး, ပှၤတဲယၤလၢ ယၤအံၤန့ၣ် ယဖိၣ်ဃဲယလီၤမိၢ်, ယကနၣ်ဘၣ်မနုၤလဲၣ်, အက့ၤကးဝဲအမိၢ်န့ၣ်လၢ တၢ်တဲအီၤမိၢ်, တဲယၤမ့ၢ်တီတထံၣ် အတဘျီညါတမ့ၢ်ပှၤဖိသၣ်လၢၤဘၣ်, ယနီၢ်ဒိၣ်တုာ်ခိၣ်ပှဲၤလံ, တဲယၤတထံၣ် ယပၢ်န့ၣ်မ့ၢ်အလဲၤဖျဲး, နမ့ၢ်တတဲယၤဘၣ် ယတသ့ဘၣ် ဘၣ်တဲ, ကးဒီးကး နကးတၢ်ဒီနံၤဒီဟါဒီဂီၤဒီမုၢ်ထူၣ်ဒီနၣ်ရံၣ်လီၤဒုး, အမိၢ်န့ၣ်ကနၣ်တကဲဒၣ်မိၢ်တဲအီၤဖိခွါဧၢ, လၢမိၢ်ဒၢနၤလၢညါခါ နအိၣ်ဒံးလၢယဟၢဖၢပူၤတၢ် 5 လါခါန့ၣ်, တၢ်ဒီတကးန့ၣ် အီၣ်ကွံာ်နပၢ်န့ၣ်, အဝဲကနၣ်ဒီးကလၤကျီမံဧၢ, မိၢ်ဒီတကးအိၣ်, ဒီတကးအိၣ်ဝဲသု, ဒီတကးတဒုန့ၣ်အိၣ်ဖျဲၣ် ယကမၤသံဒံး, တၢ်တဲအီၤဖိခွါဧၢ, နဟးတဲပျုၤမနုၤဒ်န့ၣ်လဲၣ် တၢ်ဒိၣ်လၢဒီတသူဒီတကးတၢ် နကလဲၤမၤလၢဒီတကးဒီးမၤတဂ့ၤ, နတၢ်တဲအီၤဖိခွါ, တၢ်မိၢ်နီၢ်ပှၢ်လံ, ကွၢ်သံဂ့ၤမိၢ်လဲၤတဂ့ၤ, တၢ်တဲအီၤမိၢ်, ပၢ်တချုးသံန့ၣ် အတၢ်အိၣ်လီၤတဲာ်တမံၤမံၤဧါ, ဟးကဲမနုၤဒ်န့ၣ်လဲၣ်, ကးနၤ, ကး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 အ့, ဟဲနၤမိၢ်ကနၣ်တကဲမိၢ်တဲအီၤဖိခွါ အိၣ်တ့ၢ်ဒီတဘ့ၣ်ထၢၣ်တဖျၢၣ်အ့, ဒီတဘ့ၣ်ထၢၣ်တဖျၢၣ်န့ၣ်ဟဲကၠီ အမိၢ်ဟ့ၣ်လီၤဝံၤန့ၣ် ဖးပျဲၢ်ဝဲလၢကိးဒ့ပူၤန့ၣ်, ဒီတဘ့ၣ်န့ၣ် ကျ့ဒီးကျ့ ကျ့ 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 မ့ၢ်ပှဲၤနံၤ မ့ၢ်ပှဲၤသီသ့ၣ်ညါဘၣ်နၤကနၣ်န့ၣ် အံၣ်စွ့ကလးန့ၣ် စီၤသ့ၣ်လးဘီပာ်တၢ်မၤကဆှဲကဆှီထၢၣ်မိၢ်ဖိပၢလီၤဝဲတဘျုးတၢ်ယါဝံၤန့ၣ် နမိၢ်ဧၢ, ကလွဲလီၤ. နပၢ်န့ၣ် အလီၢ်အကျဲအိၣ်ဖျဲၣ်လၢအသံကျဲန့ၣ်, နပၢ်နဲၣ်န့ၢ်အီၤလၢဒၢလီၢ်ခံန့ၣ် လၢတဘျီနၤ အဝဲကလီလီၤဝဲအမိၢ်ဒီးဘုဖိထၣ်ဖီဖိဆံၣ်တယီဝံၤန့ၣ်, ဒဲတိၢ်တဂ့ၤ ဒဲဘၣ်တဂ့ၤ, ဘၣ်လဲၤတၢ်အိၣ်, မုၢ်တနံၤန့ၣ် ယကဟဲက့ၤလၢနအိၣ် နမိၢ်ဒၣ်မၤတဘၣ်တြီဖိတန့ၢ်, ဖိခွါစီၤသ့ၣ်လးဘီစံၣ်လီၤလွဲ, လွဲဒီးလွဲ, လွဲ, လွဲ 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 တၢ်ပှဲၤနံၤပှဲၤသီပှဲၤနွံပှဲၤလါတတဲဘၣ်, တၢ်တဲဝဲတပျ့ၤ တပျ့ၤ တပျ့ၤ နကနၣ်လၢ တၢ်တကတီၢ်န့ၣ် လဲၤတၢ်မဲာ်ညါနၤ တၢ်အိၣ်ဒီးချၢၣ်ဖးဒိၣ်ဖဲန့ၣ်တခိၣ်န့ၣ်, နတၢ်လၢပှၢ်မုၢ်သီထိခ့ယိာ်ပှၢ်ယိာ်န့ၣ်, ချၢၣ်ဖးဒိၣ်တခိၣ်န့ၣ်, အဝဲန့ၣ်လဲၤဝဲဒီးအတၢ်တဘၣ်န့ၣ်အကျဲဘၣ်, ဘၣ်ဆၣ်နာ်က့အဝဲနၢ်ဟူတၢ်လၢ ချၢၣ်တခိၣ်နၤခီၣ်ထံးန့ၣ်, နထွံၣ်မီတၢ်တဒုနၤဧၢ, ထွံၣ်မီတၢ် ကိ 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 န့ၣ် ထွံၣ်မီတၢ်တဒု အ့ဟ့, စီၤသ့ၣ်လးဘီကနၣ်ဃီဝဲ မ့ၢ်ထွံၣ်လၢခ့ပူၤလၢပှၢ်ပူၤမ့ၢ်မီၢ်မလဲၣ်နၤ, မဒုမညိလဲၣ် စီၤသ့ၣ်လးဘီလဲၤဝဲလၢချၢၣ်တခိၣ်န့ၣ်, လဲၤလဲၤတၢ်တဲဝဲချၢၣ်တခိၣ်န့ၣ်ဒီးအိၣ်ဒီးချၢၣ်ကစၢ်မုၢ်ဃါချၢၣ်တဂၤ, လၢအမုၢ်ဃါချၢၣ်တခီဒု နမ့ၢ်ယဘူၣ်အိၣ်ဃုာ်ယဘါအိၣ်ဃုာ်ဒီးမနုၤလဲၣ်နၤ အဝဲဟဲလီၤဟဲလီၤတုၤလၢချၢၣ်ခီၣ်ထံးန့ၣ်, ဟဲလီၤတုၤချၢၣ်ခီၣ်ထံး စီၤသ့ၣ်လးဘီလဲၤတၢ်အုးမးက့ၤလီၤ. ကွၢ်လီၤသးန့ၣ် ကွၢ်ဃီဝဲလၢ တၢ်တဲစီၤသ့ၣ်လးဘီဧၢ, မ့ၢ်နကလဲၤမ့ၢ်နကက့ၤဖျဲၣ်, ဘၣ်ထံၣ်နၤနီၢ်ခဲခီလဲၣ်, တခီဃီဒီးဘှဲၣ်ဒီးဘှဲၣ်, တၢ်ဟဲဝဲဖျီကီၢ်လ့ဖီ, ဒီလၢခံတီၢ်ရဲၣ်ရီၣ် တၢ်တဲအီၤမၤဒ်န့ၣ်တဂ့ၤ, နယဲဒၣ်ဒ့ၣ်တအိၣ်ဒီတအိၣ်ဘၣ်, တၢ်လဲၤအိၣ်တၢ်က့ၤအိၣ် တၢ်တဲအီၤမုၢ်ဃါချၢၣ်, နကလဲၤဖျဲၣ်, တၢ်စီၤသ့ၣ်လးဘီတဲပျးဝဲတၢ်ဂ့ၢ်တၢ်ကျိၤယၤအံၤန့ၣ်, ယကလဲၤဃုဒီးတကး ယကကျီလၢယကစၢ်လီၤ. အမုၢ်ဃါချၢၣ်ကနၣ်တၢ်ယၤခီယၤခီ, နတၢ်တဲအီၤဒီးတကးလၢ အအီၣ်နပၢ်တဂၤန့ၣ်, တၢ်တဲအီၤယပၢ်န့ၣ်သၢ, ဒီးတကးအီၣ်ဝဲတဒုန့ၣ်လီၤ ယကဃုက့ၤ, အီၣ်ဒီးတကးတဒုန့ၣ်အီၤ တၢ်တဲအီၤစီၤသ့ၣ်လးဘီဧၢ, တချုးလၢနလဲၤဒီး နဟဲဘၣ်လၢယဟံၣ် နဟဲဘၣ်လၢယဃီ ယဟံၣ်လ့ပူၤဃီဆီၣ်ထံဒီး, မ့ၢ်အိၣ်ကိးညါတနၤ ယကမၤဂုာ်အီၣ်စၢၤ မၤဂုာ်အီၣ်စၢၤနတၢ်, ဒီးအအံၤန့ၣ် မၤတသ့မၤတဘၣ်ဝံၤန့ၣ် ယကတဲနၤဒီးတကးတဒုန့ၣ်အဂ့ၢ်အကျိၤ, တၢ်လၢဒီးတကးတဒုန့ၣ် တမ့ၢ်တၢ်မုာ်ဆ့ၣ်မုာ်ဂီၤဘၣ်, မ့ၢ်အိၣ်ကိးယၤတနၤ, အၢန့ၣ် တဘျီန့ၣ် မုၢ်ဃါချၢၣ်န့ၣ် အတၢ်ဖီဂုာ်အီၣ်စၢၤ တၢ်မၤအီၣ်ဂုာ်အီၣ်စၢၤ, လၢအီၣ်မ့ၤအီထံဝံၤန့ၣ် ဆ့ၣ်နီၤခဲမဲတၢ်ဖီဒုးအီၣ်စၢၤ ထိၣ်ဂံၢ်ယၤမံဆီမံယၤမံန့ၣ်, တဘျီန့ၣ် တဲသကိးဒီးမုၢ်ဃါချၢၣ်န့ၣ်, မုၢ်ဃါချၢၣ်ခီဒုးကနၣ်လီၤသးလၢ စီၤသ့ၣ်လးဘီ, စီၤသ့ၣ်လးဘီယဘၣ်တဲ တတဲဘၣ်တညီဘၣ်. တၢ်တဲအီၤသ့ၣ်လးဘီဧၢ, အအံၤန့ၣ် နမ့ၢ်လဲၤကဒီးဆူညါန့ၣ် မ့ၢ်ကစၢၢ်နွံဖျၢၣ်အချၢ ကစၢၢ်နွံလူအချၢ ယတဲလီၤတံၢ်နၤတသ့ဘၣ်. အိၣ်ဒီးလ့ဖးဒိၣ်ဖဲန့ၣ်တလ့, လ့တလ့န့ၣ်အကိပူၤလီၤ. နတၢ်လီၢ်အိၣ်အကျဲဖဲန့ၣ် တၢ်ကျဲအိၣ်အလီၢ်ဖဲန့ၣ်, အဝဲန့ၣ်နလဲၤဖဲလ့တလ့န့ၣ်အကိပူၤလီၤ. မိၢ်လံၣ်အိၣ်ဖဲန့ၣ် မိၢ်ပှၢ်အိၣ်ဖဲန့ၣ်, တၢ်တဲအီၤတၢ်လၢဒီးတကးတဒုန့ၣ်, လိၣ်ထီၣ်သးလၢတၢ်သ့ကိးမံၤဒီးလၢအကၠိဒိၣ်ကမီၤဒိၣ်ကၠိဒိၣ်ကမီၤထီ လၢပၢထံအီၣ်ကီၢ်သူၣ်ထီသးထီ တၢ်တဲအီၤစီၤသ့ၣ်လးဘီဧၢ, ပလီၢ်နသး, ဒီးတကးဒုန့ၣ် လိၣ်ထီၣ်သးလၢတၢ်ဃံတၢ်လၤသ့ တၢ်ပလၢၢ်သဲကးသ့, လိၣ်ထီၣ်သးလၢကွဲသူသ့ကွဲဂီၤသ့, လိၣ်ထီၣ်သးလၢကွဲလၢကနဲ လၢတၢ်ဖိသူလၢတၢ်ဖိဃၢ်, လၢဆွံၣ်လၢဆီလၢဘီၣ်သိၣ်တၢ်ကဝဲၤ လိၣ်ထီၣ်သးသ့အမျိုးမျိုး တကးဒံးဘၣ်န့ၣ်, မ့ၢ်ပိာ်မုၣ်လၢအဂ့ၤလၢဒူလၢၢ်ခိၣ်နထံၣ်ဘၣ်နီတဘျီဘၣ်န့ၣ် လိၣ်ထီၣ်ဝဲသ့ခဲလၢာ်, မၤကလုၢ်နသးလီၤနၤ, တဘျီန့ၣ် နတၢ်မုၢ်ဃါချၢၣ်န့ၣ် အတၢ်ဘီပလီၢ်ပဒီဃဲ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 ဝံၤန့ၣ်, လၢနကနၣ်မုာ်ဘၣ်မံဘၣ်ဂဲၤတီၢ်လီၤမံ, ဝဲဒီးတနၤမုၢ်ဝါတၢ်ဂံၢ်ထီၣ်ပှဲၤထးန့ၣ်, နကနၣ်တဘျီန့ၣ် စီၤသ့ၣ်လးဘီခီဒုးအ့ၣ်ဟ့, ဒီးတကးနကတဘၢဘၢယနၤ, စံးဘျုးစံးဖှိၣ်ဝံၤမုၢ်ဃါချၢၣ်ဘိၣ်န့ၢ်အီၤ မ့ၤတဘိၣ်, ဒီးဆီမံၤကံၤဒုးဖဲန့ၣ်ဒုး တကံၤဒုး နဝံၤတဘျီန့ၣ်, စံးဘျုးစံးဖှိၣ်ဝဲတၢ်မုၢ်ဃါချၢၣ်ဃီ တၢ်တဲအီၤနလဲၤနမ့ၢ်ဟဲက့ၤဒီးအိၣ်ယၤက့ၤ, န့ၣ်, တဘျီန့ၣ် စီၤသ့ၣ်လးဘီခးချံၣ်ထီၣ်ပရံးထီၣ်ဝဲထဲဒၣ်ခံန့ၣ်, နဖးပျဲၢ်တၢ်လ့ၤတထံၣ်န့ၣ်, မ့ၢ်ကစၢၢ်ဒိၣ်ကစၢၢ်ထီ မ့ၢ်လၢခိၣ်မ့ၢ်လ့ကျါမ့ၢ်တဲတသ့လၢၤဘၣ် နစီၤသ့ၣ်လးဘီတၢ်တထံၣ်န့ၣ်, တၢ်ဘၣ်ဃုသီနွံသီဃိးသီကျဲသ့ၣ်ညါဘၣ်စီၤသ့ၣ်လၤဘီဘံၣ်လီၤမဲာ်ကၠီဒီးမ့ၢ်လဲၤတုၤသဝါန့ၣ် ဝဲညီမီၢ်န့ၣ်ညါက့ နတဲဒၣ်ယနီၣ်ဘၣ်လၢ မုၢ်ယဲၢ်ဖဲဒီးကၠီၤလၢ် ကၠီၤလၢ်လဲၤလူၤက့ၤ အပဒီမုၢ်ယဲၢ်ဖဲလၢ ပျၢၤလၢညါခါန့ၣ် တၢ်ဘၣ်နွံသီဃိးသီကျဲ ဖးပျဲၢ်တၢ်အံၤဂီၤဝဲတနၣ်ရံၣ်တဖၢမီၤဖိလီၤဝဲန့ၣ် လၢပျၢၤလၢညါပှၤကညီတၢ်သ့တၢ်ဘၣ်အိၣ် ပှၤကညီလၢပှၤသူအါပှၤပှိၤအါ တၢ်သူကၠိတၢ်ပှိၤကၠိ တၢ်ဂ့ၤတၢ်ဝါကၠိ မ့ၢ်မုၢ်ခဲဘျီ နဟးဃုတၢ်ဂ့ၤတၢ်ဝါတၢ်သူတၢ်ပှိၤတဘၣ်လၢၤဘၣ် နတၢ်တလီၣ်ဖျါသးလၢၤဘၣ်မးနီၤ. အဝဲ ယဖံမ့ၢ်အိၣ်တဲတၢ်ဒီးယၤတဘျီတဘျီ အဝဲမၤလၢလုၢ်ဖိထါဖိအပူၤက့ ဘၣ်ဃးလၢပှၤကညီလၢကၠိဆၢကတီၢ်ခဲအံၤဒီးလၢပျၢၤလၢညါန့ၣ် တဘျီန့ၣ်ဒီး စီၤသ့ၣ်လၤဘီန့ၣ်လၢ တၢ်မ့ၢ်တဲလၢဖုၣ်န့ၣ် လဲၤဝဲတၢ်တထံၣ်န့ၣ် လၢထံၣ်ဝဲလ့ဖးဒိၣ်တလ့တတဲတသ့လၢၤဘၣ်. အပူၤဟိတိပျိ ပျီရွှ့ကလး စီၤသ့ၣ်လၤဘီဝါလီၤဂီၤတထံၣ်န့ၣ် နလ့ပူၤန့ၣ် မ့ၢ်ထူကဘျၣ် မ့ၢ်စ့ကဘျၣ် မ့ၢ်ကတံၤန့ၣ် အိၣ်မးတဖျၢၣ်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 လါ ဖးပျဲၢ်ခီဒုးသ့ၣ်ညါဝဲလံ မ့ၢ်တၢ်ဝဲဒုး နတမ့ၢ်တၢ်ဂ့ၤလီၢ်တၢ်ဝါလီၢ်ဘၣ်န့ၣ် ပၢ် ဖးပျဲၢ်ထးအုးထီၣ်အနး အီထီၣ်ဃီကတံၤခိၣ်လၢထူကဘျၣ်စ့ကဘျၣ်ကျါန့ၣ် မ့ၢ်ကိးဝဲတရၢန့ၣ် တသ့ၣ်ညါဘၣ်နၤ ပယူၤနီၢ်ညါအိ ယူၤထီၣ်မ့ၢ်ကအံးစီၤသ့ၣ်လၤဘီ သ့ၣ်ညါဘၣ်နၤ စီၤသ့ၣ်လၤဘီဝံၤဝါဃီဝဲဒီးဒီတဘ့ၣ်န့ၣ် နတၢ်ဒီတဘ့ၣ်န့ၣ် ဃီဒီသူဒီပှၢ်ဒၣ် ဒီထူဒီမၠးတၢ်လၢမိၤကၠိပာ်ဃာ်ဒ်န့ၣ် စီၤသ့ၣ်လၤဘီတၢ်ဝံၤတထံၣ်န့ၣ် အဝဲမၤကွဲရၢန့ၣ်ဘၣ်နီတဘ့ၣ်ဘၣ် တၢ်မ့ၢ်သးတၢ်ယူၤထီၣ်လၢခံကတၢၢ်တဘ့ၣ်န့ၣ် ဒီးတၢ်အံၣ်အီၤတချုးနီတဘ့ၣ်ယံၤဘၣ် အံၣ်အီၤမ့ၢ်ချုးတဘၣ်ဒီးကသံနၤ အဖးပျဲၢ်တၢ်လ့ၣ်ဖဲလၢကတၢၢ်တဘ့ၣ်န့ၣ် တၢ်ဘၣ်ဖဲဒံးဆ့န့ၣ် အဒံးဆ့သီတဲာ်မးတစဲးဖိ ယူၤက့ၤဝဲကပံာ်ပံာ်ကပၤပၤ ကပံာ်ပံာ်ကပၤပၤ ခံကဒၢဟါမၢ်ပူၤ မၤစီၤသ့ၣ်လၤဘီတန့ၢ်ဒီး အတဘျီန့ၣ် စီၤသ့ၣ်လၤဘီသ့ၣ်ညါဝဲနၤဧၢ နကွဲတရၢဒုး အမ့ၢ်ဒၣ်ဒီတကးလီၤ မၢနီတမံၤဘၣ် ကလီဘၣ်တထံၣ်ဒုးနၤဒုး နကဘၣ်တူၢ်တကီ စီၤသ့ၣ်လၤဘီသ့ၣ်ညါလိာ်သးသးမံဝဲန့ၣ် ဟဲက့ၤနၤ မ့ၢ်ထူကဘျၣ် မ့ၢ်စ့ကဘျၣ် စီၤသ့ၣ်လၤဘီဆီအံၤလီၤခိၣ်နူာ်ဘၣ် နတဘျီန့ၣ် အဝဲဟဲက့ၤ ဟဲက့ၤ ဟဲက့ၤ မ့ၢ်တဲလၢဖုၣ်န့ၣ် ပှၤဟဲက့ၤတၢ်န့ၣ် ဘူးထီၣ်ဘူးလီၤလၢမုၢ်ဃါချၢၣ်အိၣ်တၢ်လီၢ်က့ၤ နကဘၣ်က့ၤကစၢၢ်တလူၤအသ့ၣ်ညါဘၣ်နၤလၢတၢ်မဲာ်ညါန့ၣ် စီၤသ့ၣ်လၤဘီဟဲက့ၤကျဲကွၢ်စူၣ်ထံၣ်ဝဲလၢ သ့ၣ်ဖူခိၣ်န့ၣ် ပှၤပိာ်မုၣ်ဆ့ၣ်နီၤတဂၤတၢ်ဃးလၢအချၢန့ၣ် စီၤသ့ၣ်လၤဘီဟဲက့ၤ ဟဲက့ၤအကဲဝဲတုၤလၢထံၣ်ဒီးစီၤသ့ၣ်လၤဘီဒီး ကမဲာ်မဲာ်ကမီၤမီၤနၤ တဲလီၤဒီးစီၤသ့ၣ်လၤဘီဧၢ ခွါ နကလဲၤဖဲလဲၣ် စီၤသ့ၣ်လၤဘီဃီကွၢ်ဃီဘျးဘျးအါထံၣ်ဝဲလၢအတၢ်စုမုၢ်တူၢ်တဘိနၤဧၢ တဘျီန့ၣ် စီၤသ့ၣ်လၤဘီန့ၣ်သ့ၣ်ညါဝဲတဘျီဃီလီၤ တၢ်ဝဲတမ့ၢ်ပှၤကူတမ့ၢ်ပှၤကညီဘၣ် ဒီးတကးတဒုန့ၣ်လီၤလိၣ်ထီၣ်သး တၢ်ကလဲၤလၢလ့ပူၤကကျီတၢ်လၢ ဘၣ်ဒီးကဘၣ်အစုနၤကါ အတဘျီန့ၣ်ဒီးစီၤသ့ၣ်လၤဘီန့ၣ် ကကွၢ်ဆၢၣ်မဲာ်ဝဲလၢမဲာ်သကိးမဲာ်ဒုး အါ ကစၢ်ဆိကမိၣ်ဝဲတညီဘၣ် တၢ်တဒုဒုး ကဘၣ်မၤလၢ အကတၢ်တစိၤစိၤ ဘၣ်ကူၣ်ဒီး ဒီးတကးတဒုတၢ်ပိာ်မုၣ်တဒုနာ်က့တခီခီလၢ နကမၤတၢ် ဝဲဒီးစီၤသ့ၣ်လၤဘီနာ်က့ဒုးတၢ်အိၣ်ဒီးအဒီ နကမၤလၢမဲာ်သကိးမဲာ်ဒုးတမ့ၢ်တၢ်ညီခွဲးသးက့ဘၣ်နၤ ဘၣ်မၤလၢအကွဲး တခီခီလၢကူၣ်လိာ်သးလၢအကွဲးန့ၣ် ပၢ် တဘျီန့ၣ်စီၤသ့ၣ်လၤဘီဃီတၢ်တဲအီၤလၢ ခွါမုၣ် နဲဒၣ်အံၤန့ၣ် နဝံနဲဒၣ်အံၤန့ၣ် နၤ နတကဲပှၤကူဘၣ် နတကဲပှၤကညီဘၣ် မၤဘူးယၤတဂ့ၤ မၤတံၢ်ယၤတဂ့ၤ မၤက့ၤလၢအယံၤန့ၣ် လၢန့ၣ်ခီတၢ်ဆါအီၤ တၢ်တဲအီၤပၢ် ခွါကၢ်နဟးတဲမနုၤဒ်န့ၣ်လဲၣ် နတဲယၤဒ်န့ၣ်တဂ့ၤယၢ လဲၤတဘၣ်က့ၤတဘၣ်ယကပိာ်နခံန့ၣ် ဃ့ပိာ်စီၤသ့ၣ်လၤဘီအခံ ဃ့ဒီးဃ့ဃ့ဃ့စီၤသ့ၣ်လၤဘီကနၣ်တကဲဘၣ်အါ တၢ်တဲအီၤခွါဧၢ နတဲနပိာ်မုၣ်န့ၣ် နကတဘၢဘၢနယၤ နမ့ၢ်ဘၣ်သးပိာ်ယခံ နဘၣ်လွဲလၢတၢ်မဲာ်ညါလီၤ နလွဲလၢယလီၢ်ခံတသ့ဘၣ် နဘၣ်လွဲတၢ်မဲာ်ညါ တၢ်တဲအီၤဒီး နကဲပိာ်ခွါ နကဘၣ်ဟးလၢတၢ်မဲာ်ညါသ့ နကဲပိာ်ခွါ နမ့ၢ်ပိာ်မုၣ်ဟးလၢမဲာ်ညါ နမ့ၢ်မၤပျုၤတၢ်ဟီ စီၤသ့ၣ်လၤဘီကျိဒီးမဲာ်အါ တၢ်တဲအီၤ တၢ်နါမုၣ် နကဲထီၣ်တၢ်နီၢ်ပိာ်မုၣ်ဒီး နကတဘၢဘၢညါ နအဲၣ်ဒိးပိာ်ယခံမ့ၢ်တပိာ်လဲၣ် နမ့ၢ်တပိာ်ယခံဘၣ်န့ၣ် ထွဲက့ၤလၢယံၤ နမ့ၢ်ပိာ်ယခံန့ၣ် လွဲတၢ်မဲာ်ညါ စီၤသ့ၣ်လၤဘီတဲဝဲအကနၣ်ပှၤတဂၤဒ်လွဲတန့ၢ်ဘၣ် တဘျီန့ၣ်တၢ်ပိာ်မုၣ်န့ၣ် မၤတဘၣ်န့ၣ်ဘၣ် လွဲလၢတၢ်မဲာ်ညါန့ၣ် တဘျီန့ၣ်စီၤသ့ၣ်လၤဘီန့ၣ် ကိးန့ၢ်အမံၤလၢတူၢ်စုမုၢ်နၤဧၢ တၢ်တဲအီၤတူၢ်စုမုၢ် လွဲလၢမဲာ်ညါနီၤ လွဲကလီၢ်ခံညီဘၣ်နၤအံၤ တဘျီန့ၣ်တူၢ်စုမုၢ်မၤတဘၣ် တဘျီန့ၣ်ခီတၢ်တခီခီလၢကၠီၤလိာ်သးက့ တၢ်တဲဝဲ တဲပြဲၢ်တကီကီ တဲပြဲၢ်ဒုးတဆီလိာ်သးဘၣ် ဂုၢ်တကီကီ ဂုၢ်ဒုးထံၣ်လိာ်သးခီၣ်ဒ့လီၤ. နသုသ့ၣ်ခီဒုးသ့ၣ်ညါလိာ်သး မ့ၢ်ပၢ်အုၣ်လၢမဲာ်တကီမဲာ်ယါဒုးလိၤညါဘၣ်. တခီခီလၢတဒံကလီၤတဝဲမၤဝဲ. တၢ်လၢန့ၣ်ခီတူၢ်ကံမုၣ်ခီဒိဝဲဒ်မ့ၢ်စီၤသ့ၣ်လးဘီမ့ၢ်လၢလၢမဲာ်ညါဒ် ယဘီကိးဖျိလဲၣ်. အစီၤသ့ၣ်လးဘီတၢ်လဲၤလၢမဲာ်ညါလီၤမၤတဘၣ်. တဘျီန့ၣ် အသုသ့ၣ်န့ၣ်ပၢ် တပျ့ၤ တပျ့ၤတပျ့ၤမ့ၢ်တဲလၢဖုၣ်န့ၣ် ပၢ်ဟဲက့ၤဝဲတုၤလၢချၢၣ်တခိၣ်န့ၣ်, မုၢ်ဃါချၢၣ်ခီဒုးတုၤလၢစီၤသ့ၣ်လးဘီအဝဲဟဲလီၤထံၣ်ဝဲလၢ နဟဲက့ၤကွဲလၢပှၤပိာ်မုၣ်ဂၤအံၤဘၣ်လဲၣ်. စီၤသ့ၣ်လးဘီခီမၤတဘၣ်ဒီး တၢ်တဲအီၤသ့ၣ်ညါဘၣ်သးပိာ်ယခံဒီး မုၢ်ဃါချၢၣ်ခီသ့ၣ်ညါဝဲ တၢ်ဝဲဒုးတၢ်အိၣ်ဒီး အိၣ်ဒီးကဒုအိၣ်ဒီးကယီၤ လိာ်သးသ့ဒီးမၤဘၣ်န့ၣ်, ယဲဒီး ဒ်ယမ့ၢ်မုၢ်ဃါချၢၣ်အသိးဒီး ယဘၣ်အိၣ်ဖဲလီၤ, ဘၣ်ခီဟံၣ်ခီဃီ, အမၤတသ့မၤတဘၣ်တၢ်စီၤသ့ၣ်လးဘီဟဲက့ၤတုၤဒီးတၢ်အၢၣ်လီၤအီလီၤလၢဟဲက့ၤကိးယၤဒီးအဝဲဘၣ်ဟဲက့ၤဝဲန့ၣ်, ပၢ်တဘျီန့ၣ်စီၤသ့ၣ်လးဘီန့ၣ်တဲတသ့လၢၤဘၣ်. နအိၣ်တကိးဝဲဒီးမုၢ်ဃါချၢၣ်န့ၣ်, ပၢ်အိၣ်ဒီးမ့ၣ်အူဖးဒိၣ်ဖဲန့ၣ်တပူၤ မုၢ်ဃါချၢၣ်ခီတၢ်တဲလၢစီၤသ့ၣ်လးဘီဧၢ, ဃုန့ၢ်ယၤမ့ၣ်အူန့ၣ်နွံပူၤ, တနၤဒုးပူၤကဲမ့ၣ်အူဒီတနၤအီၤ. မၤဘၣ်နၤစီၤသ့ၣ်လးဘီဃးအုထုးပသံဝဲသ့ၣ်မုၢ်ဖဲန့ၣ်နွံပူၤန့ၣ်, နပၢ်တဘျီန့ၣ် မၤအီၣ်စုဝဲမ့ၤ မၤအီၣ်စုဝဲထံဃဲဃဲတၢ်မုာ်ဘၣ်မံဘၣ်ဂဲၤမံ, စီၤသ့ၣ်လးဘီတမံဘၣ်. ဆိဒၣ်မ့ၣ်အူဆိဝ့ၤဝီၤဒီးမ့ၣ်ကိးခံန့ၣ်, အမ့ၢ်လၢမုၢ်ဃါချၢၣ်မံတပြဲဒဲး, မ့ၢ်လၢတူၢ်စုမုၣ်တဂၤန့ၣ် အဝဲပှၤကကၠီတၢ်နၤဧၢပှၤန့ၣ်, မၤဝဲလၢ အဝဲချၢၣ်တခိၣ်န့ၣ်အကပၤထံးန့ၣ်, တဘျီန့ၣ်တပျ့ၤ, တပျ့ၤစီၤသ့ၣ်လးဘီတမံမံန့ၣ် မုၢ်ဃါချၢၣ်, စီၤသ့ၣ်လးဘီတမံမံန့ၣ် တၢ်တူၢ်စုမုၣ်တဂဲၤထၢၣ်ဘၣ်နၤ, အိၣ်ဃိဃဲ ကွၢ်စူၣ်တၢ်ဃိဒိၣ် ပၢ်တဘျီန့ၣ်တပျ့ၤ, တပျ့ၤတပျ့ၤတၢ်ပသးပှၢ်တဲကိးထံဒီဘၣ်ထံဆံယါမၤဘၣ်နၤ, တူၢ်စုမုၣ်ဒုန့ၣ် ပှၤပှၤတၢ်ပှၤကိးတၢ်ကဲနၤဒီဒီတနၤန့ၣ်, ဘူးမးလၢမုၢ်ကဝါဒီးခီ, အစီၤသ့ၣ်လးဘီန့ၣ် မံခ့ဘၣ်သးတယုၢ်နၤ တၢ်ဒီဒီတနၤလီၤဒ်ဘၣ်သးမံခ့ကဲနၤ, ဖးပျဲၢ်မံခ့ဘၣ်သးတယုၢ်န့ၣ်ဒီး, လၢကၠီၤဒီးမဲာ်န့ၣ် ဟဲ ကွၢ်ဂီၤဝဲ, ယမ့ၣ်အူရၢလီၤပံာ်လၢကၠီကလီၤ. နနၢ်က့ၤဝဲသ့ၣ်မုၢ်ဃဲဃဲ ဆိဝံၤလီၤက့ၤသ့ၣ်မုၢ်ပူၤကဲဒီးမ့ၣ်အူဧၢ, ကွၢ်မုၢ်ဃါချၢၣ်အတၢ်လီၤမၢ်, မုၢ်ဃါချၢၣ်မံလီၤဝဲထံတၢ်သွံၣ်တပူၤနၤ, ကွၢ်ဒီးတူၢ်စုမုၣ်အတၢ်လီၤမၢ်နၤ, တဘျီဖိဒီး, အတူၢ်စုမုၣ်န့ၣ်လၢလ့န့ၣ် အဝဲဟဲက့ၤနၤဧၢ, ပှၤတဂၤန့ၣ်ပှၤဖျဲးနၤ ဟဲက့ၤပၢ်မၤထီၣ်သးကယဲယဲကယီယီ, စီၤသ့ၣ်လးဘီတၢ်တီတူၢ်စုမုၣ်, နလဲၤပာ်မုၢ်ဃါချၢၣ်ဖျဲး, နတၢ်တမၤအၢနၤမၤသီနၤ နဘၣ်မၤမၤနၤတဘၢဘၢအံၤ, အဒီးတကးတူၢ်စုမုၣ်တၢ်တီလၢ သ့ၣ်လးဘီ နတဲအကန့ၣ် ယသ့ၣ်ညါဝဲလဲၣ်, ယဲဒၣ်ယလဲၤဆံၣ်ဆါဟဲက့ၤမုၢ်ကၢဒီး, ဟ့ နၤယနကတဘၢဘၢညါ, စီၤသ့ၣ်လးဘီထးအုထီၣ်ဂၤဒီးန့ၣ် ပာ်ကျီလီၤဖဲန့ၣ်, မုၢ်ဃါချၢၣ်သွံၣ်တပူၤန့ၣ် ဖြးဖြးဖြးဖဲန့ၣ် ခံထံၣ်အသၢထံၣ်အဝံၤန့ၣ်, မုၢ်ဃါချၢၣ်တဂၤန့ၣ် ဂၢၢ်ဒီးရီၣ်န့ၣ်, တၢ်သူတၢ်ပှီၤဖိလံၤ, နမၤဘၣ်တၢ်တၢ်တဲဒီး, ပာ်သွံၣ်တပူၤဒီး ကျီဝဲတၢ်ကဲထီၣ်က့ၤမုၢ်ဃါချၢၣ်လီၤဒုး, နတကဘၢယံၤဘၣ် မုၢ်ဃါချၢၣ်ဂၢၢ်ဒီးလၢ, စီၤသ့ၣ်လးဘီဧၢ, နမၤမူထီၣ်က့ၤယၤ နမၤဂဲၤထီၣ်က့ၤယၤ, နၤဒ်နတကဘၢဘၣ်, မၤတဘၣ်ဝဲနတၢ်ဘူးဒီးနတၢ်ဝံဒီးနကစၢ်, တဘျီန့ၣ် မုၢ်ဃါချၢၣ်က့ၤထီၣ်ဒီး, ခံကဒၢဟါမၢ်ပူၤ, စီၤသ့ၣ်လးဘီမိၢ်ထံတၢ်တဘံယၤဖိနၤ အါ မၢတၢ်ပိာ်မုၣ်တဘိဒုး, နကက့ၤလၢယဒူယသဝီဒုး, ညီဝဲလဲၣ်ပှၤအံၤ, ယက့ၤကွဲလၢယသဝီဒုး အီၣ်ယဖိယလံၤလၢာ်ဝဲယၤ, အတၢ်တဲတူၢ်စုမုၣ်, လီၤဝဲလၢမဲာ်ညါထိၣ်ခိၣ်လၢနတပၤန့ၣ်, တဘျီန့ၣ်တူၢ်စုမုၣ်မၤတဘၣ်လီၤဝဲနၤ တၢ်ကူၣ်အီၤတၢ်နၤတပျ့ၤ, တပျ့ၤတပျ့ၤလဲၤဝဲတၢ်န့ၣ် မ့ၢ်ပှဲၤနံၤပှဲၤသီပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ်, လဲၤတိၢ်ဝဲလၢ စီၤပၤဝ့ၢ်တဝ့ၢ် ကွၢ်ကၠိဝဲစီၤပၤဝ့ၢ်ခိၣ်ဖျါထီၣ်တဝ့ၢ်န့ၣ်, ဝ့ၢ်ဖးဒိၣ် လွဲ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 တုၤလၢစီၤပၤထံဆၣ်ပူၤန့ၣ်, လဲၤတုၤလၢစီၤပၤထံဆၣ်ပူၤ အီထံအီနၢ်တၢ်တဲဒီးဝဲတၢ်ရူးဒီးတခီဖးဒိၣ်ဖဲန့ၣ်တခိၣ်က့ၤ, နတခီတခိၣ်န့ၣ် အသၣ်မံပှဲၤခံန့ၣ်, တူၢ်စုမုၣ်တၢ်ကူၣ်ထီၣ်နၤလၢ တၢ်တဲစီၤသ့ၣ်လးဘီတၢ်မိၣ်အီၣ်ထုးပသံ, ယသးလၢတခီသၣ်မံဘီလဲၣ်, အါ တၢ်တဲတူၢ်စုမုၣ်နဘၣ်သးအီၣ်ယူၢ်တံၤပျဲလီၤတၢ်ဒီး နထီၣ်လၢနကစၢ်ဒီး နဘၣ်သးအီၣ်ယူၢ်တံၤပျဲလီၤတၢ် နမၢလၢယထီၣ်နၤ, လၢတၢ်တဲတၢ်ပိာ်ခွါ, ပကဲတၢ်နီၢ်ပိာ်မုၣ်ဒီး ပမၢအီၤသၢနၤ, ပိာ်မုၣ်ဧၢ, ဘၣ်ထီၣ်သ့ထီၣ်ဝးသ့ဘၣ်, ထီၣ်န့ၢ်ယၤတထံၣ်, ပှၤမၢဒီးမၢ မၢဒီးမၢ မၢဒီးမၢ မၢဒီးမၢနၤ, တဘျီန့ၣ် စီၤသ့ၣ်လၤဘီကနၣ်တကဲဒီးတၢ်တဲအီၤအၢ မ့ၢ်ဘၣ်သးကန့ၣ်ခီဒုး နလဲၤအိၣ်န့ၣ်လၢကစၢၢ်ခံဖျၢၣ်သၢဖျၢၣ်နၤအချၢန့ၣ် တဘျီန့ၣ် တူၢ်စုမုၢ်လဲၤဝ့နၤ, တူၢ်စုမုၢ်လဲၤဝ့တဘျီန့ၣ် စီၤသ့ၣ်လၤဘီန့ၣ်လၢ ခးချံထီၣ်ခီၣ်ဒီး လၢကထီၣ်သ့ၣ်ဒီး စီၤ လၢကထီၣ်သ့ၣ် လၢကထီၣ်ဝဲတခီတခိၣ်န့ၣ် လၢဖီၣ်ထီၣ်ဝဲန့ၣ် တူၢ်စုမုၢ်ဟဲကဲတၢ်လၢအလီၢ်ခံ စီၤသ့ၣ်လၤဘီကွၢ်လီၤက့ၤအလီၢ်ခံဒီးနၢ်တဘ့ၣ်ရီန့ၣ် တူၢ်စုမုၢ်မဲလီၤစွဲလီၤခီစွဲလီၤန့ၣ် တဘျီန့ၣ် စီၤသ့ၣ်လၤဘီတဲအီၤဧါ, တူၢ်စုမုၢ်, နၤအံၤနဘၣ်သးယူၢ်တၢ်ယီၤတၢ်ဒီး ဟဲ, နလဲၤအိၣ်လၢကစၢၢ်နွံလူၢ်နွံကွၢ်အချၢန့ၣ် မ့ၢ်ဘၣ်သးအိၣ်တၢ်တဘၢဘၢန့ၣ်, တူၢ်စုမုၢ်မၤတဘၣ်နၤဆိကမိၣ် အ့ဟ့ၣ်နၤအံၤနကဆံးဖျဲးလဲၣ်နၤ, တဘျီန့ၣ်တၢ်ပိာ်မုၣ်တဘိန့ၣ် တလ့ၣ်ထံၣ်န့ၣ်ခံကဒၢမၤပာ်, တဘျီန့ၣ်စီၤသ့ၣ်လၤဘီကနၣ်ဝဲပိာ်မုၣ်ဝဲတလ့ၣ်လံဧါ, လၢကစၢၢ်နွံလူၢ်အချၢတုၤန့ၣ် ပာ်ဖးပျဲၢ်ထီၣ်ညါ ဖျီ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  တုၤလၢတခီသၣ်ခံန့ၣ် နဖးပျဲၢ်ဘၣ်ဝဲတခီသၣ် တခီသၣ်ဖျၢၣ်ဖျူ ကိးလီၤဖဲန့ၣ်ခံကီၢ်, ဖးပျဲၢ်ပဒူၣ်ပဒ့ၣ်ဒီး မ့ၢ်မၤကလဲၣ်ကလဲၣ်သ့ၣ်ညါဘၣ်နၤ ပာ်တၢ်တဲခီဒီး ဝးလီၤဝဲလၢတခီသၣ်မံဘီပူၤဆွံ, ထိၣ်လီၤတဲာ်ဝဲသးဖျူလၢကမါပူၤန့ၣ် အိၣ်ဒီးကမါဖးဒိၣ်ဖဲန့ၣ်တကမါက့, တဘျီန့ၣ်ဝဲထိၣ်လီၤတဲာ်သးဖဲန့ၣ်ဒီး တဘျီန့ၣ်တူၢ်စုမုၢ်ဟဲက့ၤတုၤန့ၣ်ကွၢ်လီၤ နစီၤသ့ၣ်လၤဘီဂၤလီၤမၢ် မ့ၢ်လဲၤဖျဲၣ်လဲၤဖျီၣ်သ့ၣ်ညါဘၣ်, တၢ်လီၤမၢ်န့ၣ်န့ၣ်, တဘျီန့ၣ်ကနၣ်ဝဲတလိၤညါဘၣ်နၤ, အဝဲလီၤအိၣ်ထီၣ်ကွံာ်ဝဲသးလၢပိာ်မုၣ်လၢအသီတဂၤန့ၣ်သ့, တဲတသ့လၢၤဘၣ် ခိၣ်ဘိၣ်ဒိၣ်ခိၣ်နွံထီစုနဲတစူၣ်ခီၣ်နဲတစဲးမဲအ့ၣ်ပျ့ၤသွဲ ထူထံဘၣ်လၢၢ်ခိၣ်ကီနါထံဟဲတရဲၣ်တဲာ်ကုဖှဲးတရီတကျီဘီၣ်ခိၣ်ဘၣ်တၢ်ဟိပ့ဘၣ်တၢ်ဃီ, ဒိးပိာ်မုၣ်ဂ့ၤဝဲလၢအလၢာ်က့ၤလီၤ. တဘျီန့ၣ် တၢ်တနံၤန့ၣ် ဘၣ်လၢစီၤပၤန့ၣ် မ့ၢ်ဟးမလဲၣ်မလီၤသ့ၣ်ညါဘၣ်, နစီၤပၤန့ၣ်ဟဲထံၣ်ဒီး, စီၤပၤန့ၣ်ဟဲထံၣ်ဒီးလီၤလၢ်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  ထံချီမံဧၢ, ပာ်ပိာ်မုၣ်တဂၤမ့ၢ်အဂ့ၤသံဝါသံအိၣ်ဟဲကျဲဖျဲး, ပျဲၢ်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  လဲၤမၤန့ၢ်ယၤ လဲၤမၤန့ၢ်ယၤ, တၢ်ပာ်ပျဲၢ်လဲၤကိးန့ၢ်အီၤဃဲဃဲဝံၤန့ၣ်, တၢ်ပျဲၢ်သဲကၢတၢ်မ့ၢ်ဝဲ နီၢ်လီနီၢ်ပျီ တဘျီန့ၣ် အဝဲန့ၣ် ဟဲလၢစီၤပၤအိၣ်န့ၣ် စီၤပၤကွၢ်ဘၣ်သူၣ်ဘၣ်သးဝဲအတၢ်တဲအီၤ ပဒ့မုၣ် အအနၤဘၣ်ကဲလၢနီၢ်ပၤမုၣ် ဒိးပိာ်မုၣ်ဂ့ၤမးတဘၢဘၢန့ၣ်, နတၢ်တဲအီၤသ့ၣ်ညါနၤ, ယၤမ့ၢ်ကဲခီဒီး အတၢ်တဲအီၤ မ့ၢ်အိၣ်ဒံးကၠီအတၢ်တဲဒီး အံသၣ်ဒီးမ့ၢ်နီၢ်အီၤကဲလီၤ ပာ်အီၣ်ထီၣ်ဝဲစီၤပၤခံ စီၤပၤက့ၤဒုးထီၣ်လၢနီၢ်ပၤမုၣ် တဘျီဒီး မ့မ့ၢ်လၢစီၤသ့ၣ်လၤဘီန့ၣ် နဝဲအိၣ်ဝဲလၢတခီသၣ်ကိးပူၤန့ၣ်, တူၢ်လိာ်ကူ, တၢ်တဲဝဲတၢ်ကမါပူၤဃီဒီးအိၣ်ဒီးညၣ်, ညၣ်တရၢန့ၣ်မ့ၢ်အီၣ်တခီသူအီၣ်တခီသၣ်သ့ၣ်ညါဘၣ်, တၢ်လၢအကျါန့ၣ်အိၣ်ဒီးညၣ်တဘိက့, အဝဲအီၣ်ဝဲဒၣ်တခီသၣ်တဖျၢၣ်, အီၣ်ယူၢ်ဝဲတခီသၣ်တဖျၢၣ်န့ၣ် ယူၢ်ဝဲဒီဖျၢၣ်လီၤ. အညၣ်တဘိန့ၣ်ညၣ်ဖးဒိၣ်မး, အီၣ်ယူၢ်ဝဲလၢန့ၣ် အီၣ်ဘၣ်စီၤသ့ၣ်လၤဘီလၢအပူၤလီၤန့ၣ် တဘျီန့ၣ်မ့ၢ်လၢတၢ်တဲဝဲတူၢ်စုမုၢ်န့ၣ်, တခီမ့ၢ်လၢလဲၤအိၣ်ဒီးစီၤပၤန့ၣ် လါမုၢ်နၤခီလၢပာ်မံမုၢ်လံဧါ, မုၢ်န့ၣ်ဖးပျဲဝါလီၤလၢပှၤဝ့ၢ်ခံလီၤတထံၣ်န့ၣ် မ့ၢ်ကါအံၤဝဲပှၤကညီဒီဟံၣ်ကုၢ်ဒီဃီအီၣ်တုာ်အီၣ်ကလီယူၢ်တံၢ်အီၣ်ပျဲလီၤဝဲန့ၣ် တနၤဒီးတနၤန့ၣ် ဝ့ၢ်အီၣ်အီၣ်ထုးပသံဝဲဝ့ၢ်စီၤပၤခူဖိဝ့ၢ်ဖိဖိလံၤလီၤစှၤလီၤစှၤဟ့ မ့ၢ်ပှၤလီၤစှၤပှၤတထံၣ်ဒီးပှၤမၤတဘၣ်နၤ မ့ၢ်ပှၤပျီဟံၣ်ပျီဃီဃာ်ဝဲဒီးယၤတဘၣ်ဘၣ်. တဘျီန့ၣ် တၢ်တဲဒီးဝဲပၢ် တူၢ်စုမုၢ်န့ၣ် အဝဲသ့ၣ်ညါကဒီးဝဲစီၤသ့ၣ်လၤဘီန့ၣ် အကဘၣ်အိၣ်လၢညၣ်ဟၢဖၢပူၤလီၤ တဘျီအံၤဒုး အကဘၣ်မၤတၢ်ကါအံၤကါန့ၣ် တၢ်ဝဲဆိကမိၣ်ထံဝဲက့ၤမးနီၤ တဘျီန့ၣ်တဲနၤဝဲန့ၣ် ဟ့ၣ် စီစီ တၢ်မိၣ်အီၣ်အသးလၢ ညၣ်တကမါန့ၣ် မ့ၢ်လဲၤမၤအီၤန့ၣ်ညါထံဧါ တဘျီန့ၣ်စီၤပၤန့ၣ် မၢပှၤလဲၤဝဲၢ်ညၣ် ဖဲန့ၣ်ပှၤလဲၤဝဲၢ်ညၣ်တချုးလၢ ပှၤလဲၤဝဲၢ်ညၣ်န့ၣ် ညၣ်တဘ့ၣ်လၢအဝဲအီၣ်ဘၣ်ဝဲစီၤသ့ၣ်လၤဘီတဘိန့ၣ် လီၤဝဲလၢလာ်တကပၤန့ၣ် လၢထံထၣ်န့ၣ် လီၤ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 တၢ်ဘၣ်ဒီးဖံမုၣ်ကမဲန့ၣ် ဒိးဝဲ အဝဲ အမၢအဘၢဖဲန့ၣ်က့ လဲၤဝဲလၢဖံမုၣ်ကမဲဘၢပူၤန့ၣ် ဖံမုၣ်ကမဲလဲၤကွၢ်ဝဲထံၣ်ထုးပသံဝဲညၣ်ဖးဒိၣ်ဘ့ၣ်အၢ သးခုဝဲဒိၣ်ကတၢၢ် တဘျီန့ၣ် က့ၤကိးဝဲဃဲဃဲဝံၤကိးလီၤဟၢဖၢပူၤ တၢ်ဟၢဖၢပူၤတခီသၣ်တဖျၢၣ်န့ၣ် ကွၢ်ကွၢ်တဘ့ၣ်အဖိဒီးစီၤသ့ၣ်လၤဘီပာ်အၢန့ၣ် ဖံမုၣ်ကမဲဧၢ, ပာ်ခူသူၣ်ယၤမ့ၢ်ချ့ တၢ်တဲအီၤဖံဧၢ, ပာ်ခူသူၣ်ယၤမ့ၢ်ချ့, တူၢ်စုမုၢ်ကဟဲလူၤယၤ, တၢ်လၢဒီတကးတူၢ်စုမုၢ်နၤအီၣ်တုာ်အီၣ်ကလီတၢ်, ဖံဧၢ ပာ်ခူသူၣ်ယၤမ့ၢ်ချ့, အ့ဟ့, ဖံလံနကဒ်န့ၣ်ဧါန့ၣ်, ပၢ်စီၤသ့ၣ်လၤဘီက့ၤဝဲလီၤက့ၤလၢတခီသၣ်ဘီမံဘီပူၤဝံၤန့ၣ် ဖံမုၣ်ကမဲဆီအံၤလီၤဝဲလၢဟုသးကျါန့ၣ်, ဝဲဘၢဝဲဒီးဟုဘ့ၣ်ဟုသးဃဲဃဲဝံၤန့ၣ် အိၣ်ဃိဃဲ တဘျီန့ၣ် အဝဲသ့ၣ်ယိၤစီၣ်သးနၤဧၢ, နတယိၤစီၣ်သးလဲၤလၢဒၢလီၢ်ခံန့ၣ်, မၤမလဲၣ်မၤမလီၤ မ့ၢ်လဲၤကူးအီၣ်ကါအီၣ်ညၣ်သ့ၣ်ညါဘၣ်, နကနၣ်တဘ့ၣ်အဖိလၢန့ၣ်ခီတၢ်ခိၣ်ပာ်အီၤလၢန့ၣ်ဧၢ, တူၢ်စုမုၢ်န့ၣ်, တူၢ်စုမုၢ်န့ၣ်လၢဟဲဖၢဖုဖုဖု ဝဲဖံ, မၤမတၤလီၤ, မၤအီၣ်ညၣ်ဖိဝဲလံၤမုၣ်, တၢ်တဲအီၤဖံ လဲၤကွၢ်တဘျီမး, သ့မုၢ်, တဘျီန့ၣ် နတူၢ်ကၠံမုၢ်ဟဲကွၢ်တၢ်ဘျါဘျါ, တၢ်တဲအီၤဖံဧၢ, ဒီးနကိးလီၤညၣ်တဘ့ၣ်ကနၣ်ဟဲလီၤလၢထံခံဒီး ဒီးတၢ်တဲအီၤညၣ်တဘ့ၣ်နကိးလီၤဟဲဖဲပူၤန့ၣ်ထံတၢ်မံၤမံၤဧါ. ထံမုၢ် တၢ်တဲအီၤလံၤမုၣ်အိၣ်မးအသူၣ်အအ့ၣ်အပှံၢ်အကဖုရၢန့ၣ်, နလဲၤကွၢ်လၢ ဖံမ့ၢ်ကးခိၣ်န့ၣ်, ဖံပၢၢ်က့ၤအအ့ၣ်အဆံၣ်အပှံၢ်ဃဲဃဲဝံၤ, ဖံကးဖဲန့ၣ်, နဘၣ်သးအီၣ်ဧါ တၢ်တဲအီၤလံၤမုၣ်. နတူၢ်ကၠံမုၢ်တဲအီၤလၢဖံ, နတထံၣ်တၢ်ဂုၤတၢ်ဂၤနီတမံၤဘၣ်နီၤ. ဖံလံၤ ထံၣ်မနုၤလဲၣ်, တၢ်ညၣ်ဟဲဖဲပူၤဒီးအိၣ်ဝဲအပှံၢ်အအ့ၣ်တရၢန့ၣ်, ဖံဘၢၣ်က့ၤဃဲလံမုၢ်ဒီး, ဘၣ်မ့ၢ်မံၤဧါလံၤမုၣ်. ဖံနမ့ၢ်တထံၣ်နီတမံၤဒီးတဘၣ်နီတမံၤဘၣ်. တဘျီန့ၣ်မၤတဘၣ်တူၢ်ကၠံမုၢ်က့ၤ, အကယဲၢ်မဲာ်ညါလၢပၢ်ကၠီလိာ်ကၠီပၤပျဲၢ်ဘီၣ်လဲၤဖီၣ်ဝဲန့ၣ် ကိးလီၤဝဲဟဲဖဲပူၤထံၣ်, ပၢ်ထံၣ်တခီသၣ်ကိးဝဲတခီသၣ်ရၢန့ၣ် ဟဲဖဲပူၤတၢ်အိၣ်နီတမံၤဘၣ်. တဘျီန့ၣ် နတူၢ်ကၠံမုၢ်မၤတဘၣ်ဒီး, အလူၤစီၤသ့ၣ်လၤဘီခံတချုးတဝါဒီး, တဘျီန့ၣ်, မ့မ့ၢ်လၢစီၤသ့ၣ်လၤဘီတုၤလၢတူၢ်ကၠံမုၢ်က့ၤပာ်အိၣ်ဒ်န့ၣ် အဖါပျဲၢ်ကံဘျုးကံဖှိၣ်ဝဲဖံန့ၣ်, နတဲပျးဝဲဖံလၢတၢ်ဂ့ၢ်တၢ်ကျိၤ ပှၤဘၣ်ဃးလၢဖံမုၣ်ကမဲဖံဖံတိၢ်နီၣ်ဒ်ပျံၤတၢ်ဒိၣ်ကတၢၢ်, အမ့ၢ်လၢစီၤသ့ၣ်လၤဘီန့ၣ်တၢ်တဲလၢဖံ, ပျံၤတၢ်နီတမံၤတဂ့ၤ. တၢ်ဂ့ၢ်တၢ်ကျိၤဝဲန့ၣ် နမ့ၢ်တတဲဟူထီၣ်သါလီၤဘၣ် နမ့ၢ်ပာ်လၢနသးပူၤဖဲတဂၤလီၤန့ၣ်, နၤအံၤတစိၤနၤတၢ်ကီတၢ်ခဲဘၣ်တန့ၢ်ဘၣ်, ပ့ၢ်ထးခိၣ်န့ၣ်, ဖံမုၣ်ကမဲတၢ်ဘၣ်ပ့ၢ်န့ၣ်, အတဘျီန့ၣ်နကနၣ်ပၢ်, အိၣ်ဝဲတၢ်ဖဲန့ၣ်မ့ၢ်ပှဲၤနံၤပှဲၤသီလဲၣ်သ့ၣ်ညါဘၣ်တၢ်တနံၤန့ၣ်, ဘၣ်လၢတူၢ်ကၠံမုၢ်န့ၣ် မ့ၢ်အဘၣ်လဲၤဖဲလဲၣ်ဖဲလဲၣ်သ့ၣ်ညါဘၣ်ဟါနၤဧၢ, နစီၤသ့ၣ်လၤဘီကၢထီၣ်ခံလဲၤလၢစီၤပၤအိၣ် လဲၤလၢစီၤပၤအိၣ် စီၤပၤခါထံၣ်ဒီးလၢ ဖိဒိၣ်ဖိဃဲ နဟဲလၢယအိၣ်မၤမလဲၣ်. စီၤသ့ၣ်လၤဘီကွၢ်တၢ်ဘျါဘျါတထံၣ်ဝဲကၠီလိာ်စီၤပၤပျဲၢ်ဘီၣ်အဂုၤအဂၤနီတဂၤဘၣ် တၢ်တဲအီၤဖါတံၢ်ဖါတံၢ်, အတၢ်တဲအီၤဒ်ဧၢ, ယကတဲနၤတၢ်ဂ့ၢ်တၢ်ကျိၤအရ့ဒိၣ်တမံၤ, မ့ၢ်ဧါ, တၢ်တဲအီၤဖါတံၢ်, တၢ်လၢနမါန့ၣ်တမ့ၢ်ပှၤကူပှၤကညီဘၣ်, နမါန့ၣ်ကဲဝဲဒီးတကးတၢ်ဝံတၢ်နါအီၣ်တုၤအီၣ်လီၤ နပျဲၢ်နဘီၣ်ဖိနလံၤလၢာ်လံ, ဖိနလံၤအိၣ်တ့ၢ်လၢအစှၤလီၤ. ကဲဝဲတၢ်ဝံကဲဝဲတၢ်နါ, တၢ်တဲအီၤဖိဒိၣ်ဖိဃဲ နဟးတဲမၤပျုၢ်တၢ်တဂ့ၤန့ၣ်, ကမၤတၢ်တၢ်ဂ့ၤသံဝါသံ, အရဲၣ်ဘၣ်နၤဒီးနလီၢ်ကီၢ်အဃိန့ၣ်, နဘၣ်သးမၤလၢနဖိနမါသၢနၤအံၤ နကူၣ်ယၤတလိၤဘၣ်. တၢ်တဲအီၤဖါတံၢ်စီၤပၤ, တကူၣ်နၤဘၣ်, နမ့ၢ်တနာ်ဘၣ် မုၢ်နၤခီန့ၣ်, အမ့ၢ်မံနၤ လၢအမံဘၣ်သးကသါသီၣ်ဃၢၤဃၢၤဃၢၤန့ၣ်, နဖီၣ်ဝဲခံခီန့ၣ်, အမဲာ်ကလီကဲတဘိ. တၢ်တဲအီၤဖါတံၢ်ဧၢ, တၢ်လၢတၢ်ဝံတၢ်နါန့ၣ်အိၣ်ဒၣ်အမဲာ်, ဒီးတသူဒီးတကးန့ၣ် နမါန့ၣ်ကဲဒီးတကးမးအိၣ်ဒၣ်အမဲာ်, တၢ်တဲအီၤဒီးတကးဒ်အိၣ်ဒၣ်အမဲာ်တမ့ၢ်, တၢ်တဲအီၤဖိဒိၣ်မ့ၢ်ကဲန့ၣ်တပှၢ်တၢၢ်ဧါ, ဟ့ၣ်တပှၢ်တၢၢ်, ထံၣ်န့ၢ်ဝဲက့ၤဝ့ၢ်န့ၣ်, တဘျီနကနၣ်မုၢ်ဟါအဝဲဟဲက့ၤနၤဧၢ, တူၢ်ကံမုၢ်ဟဲက့ၤ ဟဲက့ၤမံဒီးဝဲအါ အဲၣ်ဝဲဂ့ၤကတၢၢ်, တၢ်မံမံလၢဖးဖီမုၢ်ခါဖဲန့ၣ် အဝဲမံဘၣ်သးခါန့ၣ်, အဝဲဖီၣ်ကွၢ်ဝဲခံခီလၢ ထံချီဆၢတၢ်မဲာ်အိၣ်ညီတဘိတပှၢ်တၢၢ်ဒီး, ပြံဝဲလၢအကံၢ်ကါထံန့ၣ်, စီၤပၤပျံၤဃီတၢ်တထံၣ်န့ၣ်လံ, ကနီၤနီၤကစုာ်စုာ် အၢတၢ်တဲဝဲဒၣ်, ပျံၤတၢ်တသ့တဘၣ်လၢၤဘၣ်. ဘၣ်ဆၣ်နာ်က့ဒ်စီၤသ့ၣ်လၤဘီတဲလၢနဘၣ်ပာ်မၤသးမ့ၢ်သ့န့ၣ်, နကနၣ်တၢ်အုးလၢမုၢ်ဝါဒီးထံၣ်န့ၣ်, နတူၢ်ကံမုၢ်ဖဲန့ၣ် အဝဲဟးဝဲခါန့ၣ်, ဟးမလဲၣ်မလီၤဒုးသ့ၣ်ညါဘၣ်တၢ်လဲၤတၢ်က့ၤအိၣ်ဘၣ်သၢ နကနၣ်တဘျီန့ၣ် စီၤပၤမၢဝဲပှၤလဲၤကိးဝဲပၢ်, ပှၤတဂၤန့ၣ်မ့ၢ်လဲၤဖဲလဲၣ် လူၤကိးန့ၣ်ဧါ, ပှၤတဲအီၤက့ၤကျဲလၢဖံမုၣ်ကမဲဒီးအ့လဲၤကိး, ပှၤလဲၤကိးစီၤသ့ၣ်လၤဘီ စီၤသ့ၣ်လၤဘီဟဲတုၤလၢ တၢ်တဲအီၤဖိဒိၣ်ဧၢ, နမၤစၢၤထံ, ကဘၣ်မၤဒ်လဲၣ်, အမဲာ်အိၣ်တပှၢ်တၢၢ်န့ၣ်, စီၤသ့ၣ်လၤဘီတဲထံဧါန့ၣ်, အမဲာ်အိၣ်တပှၢ်တၢၢ်, ကဲဒၣ်ဒီးဖါတံၢ် နဘၣ်တ့ထီၣ်မၢထး, နတ့ထီၣ်မၢဘၢထးန့ၣ် နတ့အီၤတကထြၢန့ၣ်, နတဲလံာ်တဲလီၤကၢ်ကၢ်န့ၣ် ပှၤတဲန့ၢ်ဝဲသ့မး, နတဲအီၤကၢ်န့ၣ်ဝံၤန့ၣ် နမၢကွၢ်သူၣ်ဂဲၤ, ဘၢလီၤပှီၢ်, ဘၢမၢလီၤပှီၢ်ဟီန့ၣ် တ့ထီၣ်, ဘၢမၢလီၤပှီၢ်န့ၣ် တ့ထီၣ်ဘၢထးန့ၣ် နွံကထြၢ, တဘျီန့ၣ်ဝံၤန့ၣ်, သူၣ်ဂဲၤဝဲန့ၣ်ဧါ. တဘျီန့ၣ်, စံးဘျုးစံးဖှိၣ် စီၤသ့ၣ်လၤဘီဝံၤက့ၤခံကဒၢလီၤမးန့ၣ်, နကနၣ်လၢန့ၣ် စီၤပၤအိၣ်လၢခံန့ၣ် ပှၤတနံၤန့ၣ် ကိးဝဲအဖိအလံၤန့ၣ် တ့လံ, အပျဲၢ်အဘီၣ်န့ၣ် တ့တၢ်မ့ၢ်ပိာ်မလဲၣ်မလီၤသ့ၣ်ညါဘၣ် ကျိကျိကျါကျါ ကျိကျိကျါကျါန့ၣ် ပှၤတပျ့ၤ တပျ့ၤတပျ့ၤန့ၣ်, နကနၣ်မုၢ်ဘၣ်လီၤအါ, နတူၢ်ကံမုၢ်ဟဲက့ၤန့ၣ်လၢ, တၢ်တဲ ယဝၤ, ဒီးနဖိနလံၤနပျဲၢ်နဘီၣ်တရၢမၤမလဲၣ်, တ့လီၤမဒုဟါလီၤသီၣ်ကျိကျိကျါကျါန့ၣ်, စီၤပၤကွၢ်ဃီၤမါမဲာ်ဧါ, တၢ်တဲအီၤပၢ် ပာ်မုၢ်ပှၢ်ဧၢ, အဝဲအံၤမ့ၢ်မၤကလဲၣ်ကလီၤသ့ၣ်ညါဘၣ်, မူခိၣ်ကလီၤပှီၢ် မူခိၣ်ကလီၤပှီၢ်, အဃိန့ၣ် ယကတ့ထီၣ်ယဲၢ်, ဘၢထးတရၢဒ်သိးလၢမူခိၣ်မ့ၢ်လီၤပှီၢ်နာ်က့, သုတဘၣ်တနီတမံၤမး အဃိန့ၣ် ပတ့လၢပကစၢ်ဂီၤလီၤ. နတုၤလၢတ့ဝံၤန့ၣ်လံ နလဲၤကွၢ်တၢ်မနုၤပှၤ, နလဲၤသူၣ်ဂဲၤကွၢ်တထံၣ်, နသူၣ်ဂဲၤကွၢ်လီၤပှီၤဧါ, မ့ၢ်လီၤပှီၤခီဒုး အတကျၢၤဘၣ်, မူခိၣ်မ့ၢ်လီၤပှီၤဘၣ်ပှၤပသံလီၤ. အဃိန့ၣ် နဂဲၤပျုၢ်မ့ၢ်တလီၤပှီၤဘၣ်ဒုး ပကျၢၤလီၤဝဲတရၢ, နမူယမူလီၤ. နကနၣ်တၢ်တုၤလၢတ့ဝံၤန့ၣ် တၢ်ဝးလီၤဂီၤထံၣ်န့ၣ် တူၢ်ကၠုမုၢ်ဂဲၤပျုၢ်တန့ၣ်, ဘၢထးမၢထးလီၤပှီၤ, ဘၢထးလီၤပှီၤ, ဘၢထးမၢထးထးခိၣ်ကၠီ, နကဲဘၢထးနၤဧၢ, တဘျီန့ၣ်တၢ်လီၤပှီၤန့ၣ် ကၠီလိၣ်ကၠီပၤ ပျဲၢ်တၢ်ဒီးကဒီးထံၣ်န့ၣ် နွံကထၢ နွံကထၢန့ၣ် တူၢ်တၢ် အဝဲအမၢထးကြဲးန့ၣ်နွံဘ့ၣ်, အဘၢထးကြဲးနွံဘ့ၣ်န့ၣ် တူၢ်ကၠုမုၢ်ဝးလီၤထံၣ်န့ၣ် ဂဲၤပျုၢ်နၤ တဘျီညါတလီၤပှီၤလၢၤက့နၤ, ဂဲၤပျုၢ်တလီၤပှီၤလၢၤဘၣ် ပှၤပ့ၢ်ဝဲခံ ဖြီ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 , အိၣ် တဘျီန့ၣ်တူၢ်ကၠုမုၢ်ဟဲ ပျၢ်ထီၣ်ယၤသၢ ကၠီပၤတခီပျံၤတၢ်လံ ပျၢ်ထီၣ်ဘၣ်, တူၢ်ကၠုမုၢ်ကိးပျၢ်ထီၣ်ယၤ, တပျၢ်ထီၣ်ဘၣ်, အိၣ် ကၠီလိၣ်ကၠီပၤကိးဖှိၣ်တုၤပသံဝဲအဖိအလံၤန့ၣ်, နဒီးပျီၢ်ဖိသ့ၣ်လံၤသ့ၣ် လၢပျၢၤလၢညါဒီးသုအိၣ်လၢဒီဒူၣ်ဒီးတဘျီညါသုအိၣ်က့ၤတကၠိ, သ့ၣ်ညါလၢၤဘၣ်ကၠီပၤ ပအိၣ်တ့ၢ်တကၠိလီၤ, ကၠီလိၣ်ကၠီပၤဖိအလံၤလီၤမၢ်လၢကလါတကဝးသးပှၢ်ဒီး, တဘျီန့ၣ် တဲတသ့လၢၤဘၣ်, နကနၣ်တူၢ်ကၠုမုၢ်န့ၣ် ဂဲၤပျုၢ်လီၤအိၣ်ထီၣ်သးထံၣ်န့ၣ် ဒီးတကးဖးဒိၣ်ဒုးမဲာ်လီၤကဲန့ၣ်, တၢ်ဒုးမဲာ်လီၤကဲန့ၣ်, ဖိလံၤပျံၤတၢ်လံ လဲၤကိးစီၤသ့ၣ်လးဘီ, ပှၤလဲၤကိးစီၤသ့ၣ်လးဘီ စီၤသ့ၣ်လးဘီဟဲကွၢ်ဒီး, တူၢ်ကၠုမုၢ်န့ၣ် ပှၤချံဒီးစီၤသ့ၣ်လးဘီန့ၣ် ကညီထီၣ်ဝ့ၢ်မဲဆွဲလီၤခီဆွဲလီၤန့ၣ် နပၢ်ဂဲၤပျုၢ်, တၢ်ကဲဝဲဒီးတသူဒီးတကးဒီးဂံၢ်ဆူၣ်ဘါဆူၣ် ဂဲၤပျုၢ်ဂဲၤပျုၢ် ဘၢထးလီၤပှီၤတကထၢ ဂဲၤပျုၢ်ဂဲၤပျုၢ်တကထၢ ဝ့ၢ်ကၠီပၤပျံၤလီၤန့ၣ်နၤဧၢ, တပျ့ၤတပျ့ၤတုၤမးလၢဃုကထၢ အိၣ်တ့ၢ်တကထၢန့ၣ်, စီၤသ့ၣ်လးဘီဧၢ, ယထွဲဒီးမ့ၢ်န့ၢ်ဒီးယကအီၣ်နၤ, ကၠီပၤဧၢ, ယထွဲဒီးမ့ၢ်န့ၢ်ဒီးယကအီၣ်သုဒီဒူၣ်ဒီထၢလီၤ, ဝါ, ကၠီပၤပျံၤတၢ်န့ၣ် တၢ်တဲအီၤဖိဒိၣ်စီၤသ့ၣ်လးဘီဧၢ နမၤစၢၤတထံၣ်, အဝဲဒၣ်ထွဲဒီးဝံၤဒုးအီၣ်ပှၤ, အမၤစၢၤပှၤမ့ၢ်ချ့, စီၤသ့ၣ်လးဘီခီဒုး အတၢ်တဲအီၤဖါတံၢ်န့ၣ် မ့ၢ်ဃ့တၢ်မၤစၢၤလၢယၤဒုး ယမၤစၢၤနၤဝဲ ထါအုးဒီးဂီၤဒီးစှ့, ဖးပျဲၢ်ဝါဂီၤတၢ်အဝဲအိၣ်လၢဘၢထးပူၤလီၤဒုး, နတၢ်ကျဲကတၢၢ်ဟုသးလၢက့ၤမးဒီးတၢ် အဂံၢ်လၢာ်တနီၤက့ၤ, ဂဲၤပျုၢ်ဝဲတၢ်ဃုကထၢဖဲန့ၣ်, စီၤသ့ၣ်လးဘီယဲၢ်ဒီးကလီထုးပသံဝဲတထံၣ်န့ၣ် ခိၣ်သးဃံသီၣ်တဲာ်ထါအုး ခိၣ်သးဃံသီၣ်တဲာ်ထုးသံဝဲဖဲန့ၣ်မဲာ်ဘံၣ်ခီညိၣ်န့ၣ်, တဘျီန့ၣ် ကၠီလိၣ်ကၠီပၤသူၣ်ခုသးခုက့ၤဝဲလၢ စီၤသ့ၣ်လးဘီဧၢ, တၢ်အံၤလၢနဃိလီၤ. နမ့မ့ၢ်လၢနဃိဘၣ်ဒုး ကၢၤလီၤတူၢ်လၢ တဘျီန့ၣ် စဲလီၤမံၤစဲလီၤသၣ် ကွဲးလီၤလံာ်ကွဲးလီၤလဲၢ်လၢဒံးကျါဖိကျါလံာ်ကျါန့ၣ်, စီၤသ့ၣ်လးဘီအံၤန့ၣ် ဒုးထီၣ်ဝဲလၢကၠီပၤခံဂၤတဂၤ, ခံဂၤတဂၤ, အဝ့ၢ်ဖးဒိၣ်တဖျၢၣ်န့ၣ် ဟ့ၣ်လီၤဝဲစီၤသ့ၣ်လးဘီတကပၤ, 50-50 ဒီး ပှဲၤသီသီလီၤဝဲန့ၣ် တကပၤ, ဒူၣ်လီၤန့ၢ်ဝဲဒၣ်ဒူၣ်ဒၣ်ဆၢအံၤန့ၣ် နကပၤန့ၣ်, မ့ၢ်နပျဲၢ်နဘီၣ်နဖိနလံၤခဲလၢာ်လီၤ. ဟ့ၣ်လီၤဝဲဒီးခူဒီးဝ့ၢ်ဒီးမိၢ်ယံၤမၤယၤဒီးခ့ဒီးပှၤဒီး သံၣ်နၤပာ်ယၤခဲလၢာ်ခဲဆ့န့ၣ်, ကဲဝဲကၠီပၤခံဂၤတဂၤ စီၤသ့ၣ်လးဘီန့ၣ် တဘျီန့ၣ်, နက့ၤကိးက့ၤဖံမုၣ်ကမဲန့ၣ်လၢ ဖံဧၢ, အဝဲဒၣ်တူၢ်ကံမုၢ်သံလံ, ဟဲက့ၤအိၣ်က့ၤလၢဟံၣ် ဟဲက့ၤအိၣ်က့ၤလၢဃီ နဘၣ်မၤနးနဘၣ်အီၣ်ကျ့ၤ, ကိးက့ၤဝဲဖံမုၣ်ကမဲ ဟဲက့ၤအိၣ်က့ၤလၢနူၢ်ပူၤနီၢ်ပူၤ ပှၤတ့န့ၢ်ဝဲဒၣ်ဒၢးဖးဒိၣ် တဘျီန့ၣ် စီၤသ့ၣ်လးဘီန့ၣ်လၢ တဘျီညါဒုး, နယကဘၣ်က့ၤကွၢ်က့ၤယမိၢ်ဧဲ. စီၤသ့ၣ်လးဘီန့ၣ်ဒီးဒီထၢၣ်န့ၣ်လၢ ပျဲၢ်သ့ၣ်ဘီၣ်သ့ၣ်တၢ်ခ့တၢ်ပှၤအိၣ်ဝဲဒုးကွၢ်ထံကွၢ်ကီၢ် ယက့ၤကိးက့ၤယမိၢ်ယပၢ်, က့ၤကိးက့ၤယပၢ်ဝဲလဲၣ် ယက့ၤကိးက့ၤယမိၢ်. စီၤသ့ၣ်လးဘီက့ၤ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  တဘျီန့ၣ် တၢ်က့ၤတုၤလၢမုၢ်ဃါချၢၣ်အိၣ်တဲလီၤသးဒီးမုၢ်ဃါချၢၣ်ဘၣ်နၤဘၣ်နၤ တၢ်တမုၢ်ဃါချၢၣ်နၤတဘူၣ်အိၣ်ဃုာ်ဒီးယၤဝဲအဲၣ်လိာ်ဒီးမုၢ်ဃါချၢၣ်န့ၣ် အဲၣ်ဒီးမုၢ်ဃါချၢၣ်န့ၣ်, က့ၤဝဲလၢအမိၢ်န့ၣ်, က့ၤလၢအမိၢ်တၢ်ကံၢ်န့ၣ် အစုဃဲၤဃဲၤဃဲၤဝံၤန့ၣ် စီၤသ့ၣ်လးဘီကိးဝဲက့ၤဝဲအမုၢ်ဂၤဖါတံၢ်ဘူးတံၢ်ဆွေမျိုးအမိၢ်န့ၣ်, က့ၤအိၣ်ဒီးယၤလၢန့ၣ်, ယအိၣ်ဒီးယခူယအိၣ်ဒီးယဝ့ၢ်ပၢ်, တဘျီန့ၣ် ပှၤဒီဟံၣ်ပှၤဒီဃီပှၤစူၣ်ဘၣ်နးဘၣ်အီၤန့ၣ်, တၢ်လီၤမၢ်တၢ်နံၤပှဲၤန့ၣ်သီပှဲၤန့ၣ် ပှၤဆိကမိၣ်လၢသံတၢ်ခိၣ်ပၢၢ်တဘျီဒုး တဘျီန့ၣ် ပှၤဒီဟံၣ်ပှၤဒီဃီပှၤအဒံပှၤအဂၤဒီးမိၢ်ဃီဒီးပုၢ် အတမူဃီတကိးဃီ, ဒီးအဘူးတံၢ်ဆွေမျိုးမုၢ်ဂၤဖါတံၢ်ပှၤပိာ်ဒီးအခံကျါ, ပှၤလဲၤတုၤအၢမ့ၢ်တပှၢ်တၢၢ်, တဘျီန့ၣ်စီၤသ့ၣ်လးဘီန့ၣ်, ပၢ်, နပၢ်သူၣ်ခုပၢ်သးခုဖိအါထီၣ်လံၤအါထီၣ် ဟးကိးက့ၤပှၤဖိၣ်ဃဲပှၤယာ်ဖိ ဟးကိးက့ၤပှၤမုၣ်ကမဲပှၤဖိၣ်ဃဲ ပၢကိးပှၤပၢပှၤဒူပှၤတဝီဒီဒူၣ် ဟဲက့ၤပာ်ဝဲလၢအခူလၢအဝ့ၢ်, တဘျီန့ၣ်အဝဲန့ၣ်ဒီးမုၢ်ဃါချၢၣ်န့ၣ်, တဲတသ့လၢၤဘၣ် တၢ်ကဲထီၣ်ဝဲနီၢ် ပၢ်မုၣ်ဒီးဖဲန့ၣ် စီၤပၤဒီးဖဲန့ၣ်, တၢ်ဝ့ၢ်ဖးဒိၣ်ဒီးစီၤပၤတၢ်ဝ့ၢ်ဒီးအဖိအလံၤလီၤကအိၣ်လၢာ်လီၤဒုး, ဘၣ်ဃုကိးဝဲသၢ, တဲတသ့လၢၤဘၣ်. စီၤသ့ၣ်လၤဘီတၢ်န့ၢ်ဝဲဒၣ်မုၢ်ဃါချၢၣ်န့ၣ် အမိၢ်သးခုဒိၣ်ကတၢၢ်, တဘျီန့ၣ် အဝဲမၤ, အဝဲထီၣ်ဖိဒိၣ်လံၤ, အိၣ်ဃုာ်ဆိးဃုာ်, မၤန့ၢ်အီၤကဲဘျီဒီးကတၢၢ်, ဖဲန့ၣ်, သူၣ်စုမုၢ် စီၤသ့ၣ်လၤဘီန့ၣ်, ကတၢၢ်ဝဲလံ, ဖိသ့ၣ်လံၤသ့ၣ်တၢ်တဲတဖျၢၣ်တထီၣ်ဘၣ်, အိၣ်ဒၣ်ပနံာ် 40 ဘျဲၣ်လီၤ. အဃိန့ၣ်ဒီးတၢ်တဲတဖျၢၣ်န့ၣ် ပှၤလၢကနၣ်ဝဲမ့ၢ်မုာ်န့ၣ်, comment ဖဲတၢ်ဖးလၢ်ကိၢ်လါ subscribe ဟ့ၣ်ဂံၢ်ဘါဘၣ်စၢၤ, မ့မ့ၢ်လၢယဂီၢ်န့ၣ် တၢ်တဲတဖျၢၣ်ဒီး ပှၤယကနၣ်ဖးမုာ်ညါ, ယကနၣ်ဒ်လၢယဖိသၣ်ခါဒီးယကနၣ်ဘၣ်, တၢ်တဲတဖျၢၣ်ဒီး နၢ်အိၣ်ဒၣ်ဒိၣ်ဒၣ်တဲာ်မုၢ်နီၤလီၤ. တၢ်တဲတဖျၢၣ်န့ၣ် ယကဟ့ၣ်အမါတကယၤပှဲၤပှဲၤလီၤ, ဖိသ့ၣ်လံၤသ့ၣ်, တၢ်တဲလၢညါခီန့ၣ်, မ့ၢ်လၢသုဒီးကဟ့ၣ်ဆံးအါဆံးအါသ့ၣ်ညါဘၣ်, comment လီၤဖဲတၢ်ဖးလၢ်. အဃိဒီးပှၤလၢကနၣ်မ့ၢ်မုာ်န့ၣ်, ကိၢ်လါ subscribe ဟ့ၣ်ဂံၢ်ဘါဘၣ်စၢၤ, အဃိန့ၣ်ဖိသ့ၣ်လံၤသ့ၣ်ဧၢ, တကတီၢ်ဒီးပတဲဒၣ်ဒီး လီၤတိၢ်လီၤတဲာ်ကမူၤကမၣ်တလၢကၠီပှၤကအိၣ်လီၤ လီၤဖျဲၣ်လီၤဟိမ့ၢ်အိၣ်ဒီးဝံသးစူၤ စံးဘျုးဘၣ်ယဖိယလံၤကိးဂၤဒဲး, လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ, အဃိဒီးမ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲး, ဒီးတကတီၢ်န့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ ဖိသ့ၣ်လံၤသ့ၣ်, ဒီးလီၤတိၢ်လီၤတဲာ်ကမူၤကမၣ်တလၢကၠီပှၤမ့ၢ်ဒီးဝံသးစူၤလၢသူၣ်လၢသးဒီဖျၢၣ်လီၤနီၤ, တၢ်တဲမ့ၢ်ဖုၣ်ဒီးဝံသးစူၤလီၤ, ပှၤကနၣ်ဝဲမုာ်လၢအထီဘၣ်ဆၣ်နာ်က့ဒီးတၢ်တဲအိၣ်တုၤဒီးဘၣ်တဲအီၤတုၤလီၤ. အဃိဒီးတကတီၢ်န့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤနီၤ, တၢ်ဘျုးလီၤနီၤ.